ဂီၤနံၤဟါလၢအဂ့ၤကိးဂၤဒဲးနီၤ ဒီပုၢ်ဝဲၢ်သ့ၣ်နီၤ စကဲမုၢ်ဟဲကဒါလံနီၤ. တနံၤညါအံၤန့ၣ်နီၤ တနံၤညါအံၤန့ၣ် 11 လပိုင်းနီၤ November နီၤ တနံၤညါအံၤန့ၣ် November အဝဲဒၣ် 15 လၢ USA နီၤ afternoon နီၤ. ပှၤတဲယၤ နမ့ၢ်တဲတၢ်ကစီၣ်န့ၣ် တဲလီၤမုၢ်န့ၣ်မုၢ်သီတစဲးဖိနီၤ. အဃိန့ၣ် တဲလီၤမုၢ်န့ၣ်မုၢ်သီတစဲးဖိ. အဝဲဒၣ် 11 လပိုင်း 15 သီ 2023 နီၤ. တနံၤညါအံၤန့ၣ် ယတဲတၢ်ကစီၣ်န့ၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတစဲးတမှဲၤ ဘၣ်ဃးဒီးတၢ်ဒုးတၢ်ယၤက့ၤ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢသုးက့လွံၢ်ဟီၣ်ကဝီၤက့ၤနီၤ. ဘၣ်မနုၤအဃိသတးလဲၣ်န့ၣ်နီၤ ပအဝဲဒၣ် ဘၣ်ဃးဒီးလၢသုးက့လွံၢ်ဟီၣ်ကဝီၤအပူၤ တၢ်မၤအၢမၤသီထံဖိကီၢ်ဖိနီၤ, တၢ်ဟးဃုအါထီၣ်ဝဲဒၣ် တၢ်ဟးဖီၣ်ဆူၣ်ဖီၣ်ကၠီၤသုးနီၤ. အဃိန့ၣ် အဝဲဒၣ်စကဲမုၢ်ဘၣ်သးဟဲရှင်းပြတစဲးဖိနီၤ တနံၤညါအံၤနီၤ. အဝဲ Hello ဂီၤနံၤဟါလၢအဂ့ၤကိးဂၤဒဲးနီၤ, ဒီပုၢ်ဝဲၢ်သ့ၣ်နီၤ, ပကအိၣ်ခိးအါထီၣ်ပှၤကညီတစဲးဖိဝံၤန့ၣ် ပကတဲလီၤတၢ်ကစီၣ်တစဲးဖိနီၤ. Thank you. Hello hello ဂီၤနံၤဟါလၢအဂ့ၤကိးဂၤဒဲး, ဂီၤနံၤဟါလၢအဂ့ၤကိးဂၤဒဲးနီၤ, ယွၤဆိၣ်ဂ့ၤသုကိးဂၤဒဲး, တၢ်ဘျုးဖးဒိၣ်လၢသုတၢ်ဆီၣ်ထွဲမၤစၢၤ သုးခိၣ်တဂၤဘၣ်တဂၤလၢအဝဲ အိၣ်လၢထံလီၢ်ကီၢ်ပူၤသ့ၣ်တဖၣ်နီၤ. အဃိန့ၣ် အဝဲဒၣ်ယစံးဘျုးဘၣ်သုဒိၣ်မးနီၤ. တၢ်လၢတၢ်ဆၢထၢၣ်တဘျီညါအံၤန့ၣ်နီၤ, သုးခိၣ်အဲၣ်စ့ဝါန့ၣ် ဆၢထၢၣ်လၢ ကမျၢၢ်တၢ်ဆီၣ်ထွဲမၤစၢၤ ဒီးအဝဲဒၣ်သမုၣ်သကိးလၢအဝဲမၤသကိးတၢ်လၢအီၤသ့ၣ်တဖၣ်နီၤ. အဃိန့ၣ် စကဲမုၢ်ဘၣ်သးဟဲရှင်းပြဝဲဒၣ်ပှၤအါဒံအါဂၤ အဝဲဟဲတၢ်ဟဲသံကွၢ်ယၤဘၣ်ဃးဒီးလၢ အဝဲဒၣ်နီၢ်ဖီလာ်တဲဒၣ်လၢသုးခိၣ်အဲၣ်စ့ဝါန့ၣ် က့ၤကဒါလၢ KNLA တမ့ၢ်လၢ KTLA လၢၤဘၣ်နီၤ. တၢ်လၢသုးခိၣ်အဲၣ်စ့ဝါအ ဘဲးတစ့ န့ၣ် တမ့ၢ်အဝဲတထီဒါ KTLA ဘဲးတစ့ဖဲဘၣ်န့ၣ် ဘၣ်မနုၤအဃိသတးလဲၣ် အဝဲထီဒါလၢအသုးကျိၤဘဲးတစ့နီၤ. အဝဲဒၣ်ထီဝဲဒၣ်လၢ အဝဲဒၣ်အသုးကျိၤဘဲးတစ့ ဘၣ်လၢဝဲတကပၤန့ၣ် အဝဲသ့ၣ်ထီဝဲဒၣ်လၢအဝဲဒၣ်ပကတဲလဲၣ် အဝဲဒၣ် KNLA ဘဲးတစ့ ဘၣ်မနုၤအဃိသတးလဲၣ် အဝဲသ့ၣ်အဘျီဒ်န့ၣ်နီၤ အဝဲသ့ၣ်လဲၤတၢ်တဘျီညါန့ၣ် ခီဖျိလၢသုးပာ်ဖှိၣ် ပှၤကညီဖိ အဝဲဒၣ်ဒီဒူၣ်နီၤ ပှၤကညီဖိဒီဒူၣ်ဒီထၢ အဝဲသုးပာ်ဖှိၣ်နီၤ အခီပညီန့ၣ် KTLA, KNLA ဒီးအဝဲဒၣ် အဝဲပၣ်ဃုာ်ဝဲဒၣ်လၢ DKBA နီၤ, သုးပာ်ဖှိၣ်ဘၣ်ပၣ်ဃုာ်စ့ၢ်ကီးဒီး PDF ဖိသ့ၣ်တဖၣ်နီၤ. အဃိန့ၣ်နီၤ ဘၣ်ဃးဒီးလၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ယဟဲရှင်းပြဘၣ်က့ၤဝဲဒၣ် အဝဲဒၣ်လၢနီၢ်ဖီလာ်တဲတၢ်တခါန့ၣ်မ့ၢ်နီၤ ပှၤအါဒံအါဂၤဟဲသံကွၢ်ယၤအဃိန့ၣ် ယအဲၣ်ဒိးရှင်းပြဘၣ်က့ၤပှၤကညီလၢဟ့ၣ်တၢ်မၤစၢၤလၢသုးခိၣ်အဲၣ်စ့ဝါအဖီခိၣ်သ့ၣ်တဖၣ်န့ၣ် ကဟ့ၣ်ဝဲဒၣ်လၢ အဝဲဒၣ်ကဟ့ၣ်ဝဲဒၣ်လၢ ကဟ့ၣ်ဝဲဒၣ်လၢ ကဲလဲၣ်တၢ်သးကဆှီမ့ၢ်နီၤ ပှၤကညီတနီၤနီၤဒ်န့ၣ်နီၤ အဝဲဒၣ်ဆိကမိၣ်ဒၣ်လၢသုးခိၣ်အဲၣ်စ့ဝါန့ၣ်က့ၤလၢ KNLA အဃိန့ၣ် ပကတဲလဲၣ်လၢမုၢ်မဆါတနံၤညါန့ၣ် ပထံၣ်ဘၣ်လၢအဝဲဒၣ် KNU ခိၣ်နၢ်စှၤဒံစှၤဂၤန့ၣ် လၢကပာ်လီၤသးလၢကဒုးဝဲဒၣ် ကဒုးဖျိးဒၣ်သုးမီၤစိရိၤန့ၣ် တအိၣ်ဘၣ် ဘၣ်မနုၤအဃိသတးလဲၣ် ဝဲကလဲၤလၢ အဝဲသ့ၣ်ကလဲၤလၢ federal လဲၣ်မ့ၢ်ဧါ ကဝဲဒၣ်ဝဲသ့ၣ်ကဒုးအီၤလၢခူဖီခိၣ်မ့ၢ်ဧါ အဃိန့ၣ်ဒီးလၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ပှၤအါဒံအါဂၤ ကမျၢၢ်အါဒံအါဂၤန့ၣ် တဘၣ်သူၣ်ဘၣ်သးဘၣ် အဃိန့ၣ် ဆီၣ်ထွဲမၤစၢၤဝဲဒၣ်ခိၣ်နၢ်လၢ အဝဲဒၣ်ကျဲးစၢးဂုာ်ကျဲးစၢးမၤဖျိးဒၣ်သုးမီၤစိရိၤအဃိန့ၣ် ဆီၣ်ထွဲဒၣ်သုးခိၣ်အဲၣ်စ့ဝါဒ်န့ၣ်အဃိန့ၣ်ဒီး အါဒံအါဂၤန့ၣ် ဟဲသံကွၢ်ယၤအဃိန့ၣ်နီၤ ယဟဲရှင်းပြဘၣ်သုလၢတၢ်ဂ့ၢ်တခါအံၤနီၤ. ဒီးတၢ်လၢ ဘဲးတစ့ န့ၣ် အဝဲခဲခဲအံၤနဒုးတၢ်နီၤ နဒုးတၢ်နဘၣ်နဝဲဒၣ် နကလဲၤတၢ်လီၢ်တတီၤဘၣ်တတီၤန့ၣ် နလိၣ်ဘၣ်ဝဲဒၣ်တၢ်ဘံၣ်တၢ်ဘၢ နကလဲၤတၢ်လီၢ်တတီၤဘၣ်တတီၤန့ၣ် နကလိၣ်ဘၣ်ဝဲဒၣ် အဝဲဒၣ်ပကတဲလဲၣ် တၢ်လဲၤခီဖျိဝဲဒၣ် ကဲသိးနလဲၤခီဖျိကဖျိန့ၣ် နကဘၣ်မၤဒ်လဲၣ် နကဘၣ်သူတၢ်ခဲလၢာ်လီၤ. ကဲသိးဒီးနကန့ၢ်ထံကီၢ်ဒီးပှၤကလုာ်အဂီၢ်န့ၣ် တၢ်လၢ အဝဲဒၣ် တၢ်လၢနကဘၣ်သူန့ၣ် နကဘၣ်သူလီၤ. အဃိန့ၣ်နီၤ ဘၣ်ဃးဒီးနီၢ်ဆဲၣ်တိၢ်တဲဝဲဒၣ်လၢ သုးခိၣ်အဲၣ်စ့ဝါန့ၣ် အဝဲဒၣ်တပာ်ဝဲဒၣ်လၢ KTLA အကျါဘၣ်, ဒီးတကးဒံးဘၣ်န့ၣ် အဝဲတဲဒၣ်လၢ တၢ်ဒုးတဘျီညါလၢသုးခိၣ်အဲၣ်စ့ဝါမၤနၢၤဒၣ်ဝဲန့ၣ် KTLA တပာ်ဘၣ်. အဝဲန့ၣ်စ့ၢ်ကီး ပစံးဆိကမိၣ်လၢဒီပုၢ်ဝဲၢ်ကိးဂၤဒဲးနီၤ, ဒီပုၢ်ဝဲၢ်ကိးဂၤဒဲးဒုးကထံၣ်ဝဲဒၣ်လၢတၢ်ဂီၤမူန့ၣ် မတၤတဂၤတီခိၣ်ရိၣ်မဲလဲၣ်, ဒီးမတၤတဂၤလၢဆၢထၢၣ်လၢပယီၤသုးမီၤစိရိၤအမဲာ်ညါလဲၣ်, ဒီးမတၤတဂၤလၢအဝဲဒၣ်တဲဝဲဒၣ်လၢ အဝဲ ကဘၣ် အလေးပြု အဝဲဒၣ်ကယဲၢ်အလၤဒီးန့ၣ် ကယဲၢ်အလၤန့ၣ် မတၤတဂၤလဲၣ်ဟီဒုန့ၣ်နီၤ, ပဝဲဒၣ်ကမျၢၢ်ထံဖိကီၢ်ဖိကိးဂၤဒဲး ပထံၣ်ဘၣ်လၢ video ပူၤဒီး ပသ့ၣ်ညါလံနီၤ, ကဲဒၣ်သုးခိၣ်အဲၣ်စ့ဝါနီၤ, လၢတၢ်တီခိၣ်ရိၣ်မဲတဘျီညါအံၤန့ၣ်နီၤ, ဘီဒုန့ၣ်လၢ ဘဲတစ့ ဝဲတကပၤဟီဒုန့ၣ် အဝဲဒၣ်ပၣ်ဃုာ်ဒၣ်လၢသုးခိၣ်ဒးဘီအပျဲၢ်အဃိန့ၣ် အဝဲဒၣ် ဘဲတစ့ န့ၣ် ဝဲအိၣ်ဒၣ်လၢဒးဘီ ဘဲတစ့ မ့ၢ်နီၤ, အတမ့ၢ်ဝဲဒၣ်မူဂ့ၤလၢယၤနၤ ဘဲတစ့ ဘၣ်နီၤ, တၢ်လၢမူဂ့ၤလၢယၤနၤန့ၣ် တမ့ၢ်ဝဲဒၣ် တၢ်လၢမူဂ့ၤလၢယၤနၤန့ၣ် ခဲခဲအံၤသုးက့ဃုပူၤမးအိၣ်တဘူၣ်ဘၣ်နီၤ, ခဲခဲန့ၣ် အဝဲသ့ၣ်အိၣ်သုးက့ဃုပူၤမးတဘူၣ်အဃိန့ၣ် အဝဲသ့ၣ်လဲၤမၤသဘံၣ်သဘုၣ်ဝဲဒၣ်တၢ်လၢအဝဲဒၣ်သုးက့လွံၢ်ဟီၣ်ကဝီၤအပူၤန့ၣ်, အဃိန့ၣ် လၢတၢ်ဒုးတဘျီညါလၢယၤနၤလၢမူဂ့ၤကပၤန့ၣ် အလီၢ်တအိၣ်ဘၣ်မ့ၢ်နီၤ, အဝဲမူ ယၤနၤန့ၣ် ပတီၢ်အိၣ်ဖဲပတီၢ်အိၣ်နီၤ, အဝဲဒၣ်ပှၤပာ်ထီၣ်အီၤလၢဒုးယၤခိၣ် အဝဲလဲၤပာ်ထီၣ်အီၤလၢသုးက့ခိၣ်မ့ၢ်ဂ့ၤပာ်ထီၣ် မတၤတဂၤမးတကနၣ်ကလုၢ်ဘၣ်, တၢ်လၢယၤနၤန့ၣ် တမ့ၢ်ပှၤဂ့ၤဘၣ်, တမ့ၢ်ပှၤဂ့ၤဘၣ်. ခိၣ်နၢ်တဂၤလၢအမ့ၢ်ဂ့ၤယဲသိးယၤနၤန့ၣ် တဘၣ်ဟးစံၣ်ဖျိးလၢထံဂၤကီၢ်ဂၤ, ဝံၤဘျီဒုးကဘၣ်က့ၤဟၢ ကွၢ်လၢတၢ်ကမၣ်လီၤစှၤလံ တၢ်ကမၣ်တဖျါလၢၤဘၣ်ဘျီဒုန့ၣ် က့ၤလီၤဂုာ်န့ၢ်ကဒါလီၤလးလၢထံလီၢ်ကီၢ်ပူၤန့ၣ်မး, တမ့ၢ်ပှၤကညီလၢအခိၣ်နၢ်လၢကပာ်လီၤသးလၢအထံကီၢ်ဒီးပှၤကလုာ်အဂီၢ်ကမၤတၢ်မိၢ်မိၢ်နီၢ်နီၢ်ဘၣ် ကၠီယၤနၤန့ၣ်နီၤ, တၢ်လၢယၤနၤန့ၣ် တမ့ၢ်ပှၤကညီဘၣ်, တၢ်လၢယၤနၤန့ၣ် အဝဲကဲဒၣ်ပယီၤဖိ, ပယီၤဖိ, တၢ်လၢခိၣ်နၢ်တဂၤယဲသိးဒီးနီၢ်ဆဲၣ်တိၢ်တဲဝဲဒၣ်န့ၣ်မ့ၢ်နီၤ, ခိၣ်နၢ်တဂၤန့ၣ် အဝဲဒၣ်အိၣ်လၢ အသုးသ့ၣ်အလၤကပီၤအမ့ၢ်မတၤဒ်လဲၣ်တဲဒၣ်မ့ၢ်ယၤ, နီၢ်ဆဲၣ်တိၢ်ယကတဲနၤ ဃုသ့ၣ်ညါနယၤနၤန့ၣ်ဂ့ၢ်န့ၣ် အမါဖိသၣ်န့ၣ်မတၤတဂၤလဲၣ်, အမါဖိသၣ်န့ၣ်ပယီၤမုၣ်, အမါဖိသၣ်န့ၣ်ပယီၤမုၣ်, နဘိယီၤနံၤန့ၣ် အမါန့ၣ်ပယီၤမုၣ်, တၢ်လၢပှၤကညီခိၣ်နၢ်ခဲခဲအံၤတဒူၣ်န့ၣ် ဘၣ်သးဟံးအမါလၢမတၤလဲၣ်, ဘၣ်သးဟံးလၢပယီၤမုၣ်, ဘၣ်မနုၤအဃိသးလၢဘၣ်သးဟံးလၢပယီၤမုၣ်လဲၣ်, တၢ်လၢပှၤပိာ်မုၣ်န့ၣ်လီၤမၤဟးဂီၤတၢ် ကဲသိးဒီးနၤန့ၣ်, ကဲသိးဒီးနၤန့ၣ် အဃိန့ၣ် လၢညါခါပှၤကညီန့ၣ်အလီၤဘျၢ ပှၤကညီန့ၣ်အဘၣ်သံ, ပှၤကညီန့ၣ် အဝဲကဒုးတၢ်ကန့ၢ်လီၤန့ၣ် ဘၣ်မနုၤအဃိသးလၢအဝဲဒၣ်တန့ၢ်ဘၣ်လဲၣ်. ခီဖျိလၢပှၤကူၣ်အီၤလၢပှၤပိာ်မုၣ်, နယၤနၤန့ၣ် အမါဖိသၣ်န့ၣ် ခဲခဲန့ၣ် ပယီၤမုၣ် အဃိန့ၣ် ပှၤကညီတဒူၣ်တထၢလၢအိၣ်လၢသုးက့ဃုဟီၣ်ကဝီၤပူၤတဘူၣ်လၢၤဘၣ်န့ၣ် နကတဲလၢအလဲၤဒုးတၢ်လၢသုးခိၣ်အဲၣ်စ့ဝါ လၢပၣ်ဃုာ်လၢမူဂ့ၤ, နပှၤမဲာ်သၣ်လၢနပျးလၢ video ပူၤလၢအမဲာ်သၣ်ကဲသိးဒီးမူဂ့ၤ နတဲလၢမူဂ့ၤတဂၤန့ၣ် တၢ်လၢမူဂ့ၤန့ၣ် ပှၤကညီခွါ, တၢ်လၢပှၤကညီခွါန့ၣ်မး အမဲာ်သၣ်လီၤဂာ်ပှၤကညီ, တၢ်လၢမူဂ့ၤန့ၣ် ဒိၣ်တၢ်ပိာ်ခွါထီၣ်ထီၣ်မီမီလီၤ. နလဲၤပျးယၤတဂၤန့ၣ်လီၤ အလၢပယီၤအဝဲဒၣ်, ပယီၤအဝဲဒၣ်, ပယီၤသုး, အဝဲ ဃဲၤသံတဂၤ အဃိန့ၣ်နီၤ ဘၣ်ဃးဒီးတၢ်ဒုးလၢသုးခိၣ်အဲၣ်စ့ဝါတၢ်ဒုးတဘျီညါအံၤန့ၣ်နီၤ အဝဲဒၣ်တပာ်လၢမူဂ့ၤလၢယၤနၤဘၣ်နီၤ, ယၤနၤတၢ်ဖျဲစ့ၢ်ကီးတဘၣ်ဘၣ်. အဃိန့ၣ် ယအဲၣ်ဒိးတဲဘၣ်သးသု, တၢ်လၢယၤနၤန့ၣ် အမ့ၢ်ကဲခိၣ်နၢ်လၢအဂ့ၤန့ၣ် ယကတဲနၤ, သုးက့ဃုဟီၣ်ကဝီၤပူၤန့ၣ် တၢ်ဒုးမဲာ်သၣ်အိးထီၣ်သးဖးယံာ်လံ. ခီဖျိလၢတၢ်ဒုးမဲာ်သၣ်တအိးထီၣ်သးဘၣ်န့ၣ် ခီဖျိလၢမနုၤလဲၣ်. ယၤနၤလၢမူဂ့ၤန့ၣ် နခးပယီၤသုးအတအဲၣ်ဘၣ်. မ့မ့ၢ်လၢပှၤကညီမဲာ်ညါန့ၣ် တဲလၢကမၤဖျီသုးမီၤစိရိၤပှ့ၤပာ်ကျိပှ့ၤပာ်ဝၣ်, အပျဲၢ်မ့ၢ်ကလဲၤတၢ်မဲာ်ညါန့ၣ် ဟ့ၣ်ဝဲဒၣ်ကျိချံပှဲၤဖျၢၣ်လဲၣ်. ဟါ, ဟ့ၣ်ဝဲလၢ လွံၢ်ဖျၢၣ်, ယဲၢ်ဖျၢၣ်အါကတၢၢ်လီၤ. နခးခံထံၣ်သၢထံၣ် နကျိချံလၢာ်နဘၣ်စံး. အဃိန့ၣ် တမ့ၢ်လၢပှၤတဒူၣ်ဝဲန့ၣ် တမ့ၢ်လၢကခးပယီၤသုးမီၤစိရိၤဘၣ်. ပှၤကညီလၢမ့ၢ်ခးသုးမီၤစိရိၤန့ၣ် KNU ခဲခဲအံၤန့ၣ် မ့ၢ်ခးသုးမီၤစိရိၤန့ၣ် ပှၤတဆ့ၣ်နီၤလၢ federal ခူခိၣ်ဘၣ်. အဃိန့ၣ် တၢ်လၢယၤနၤန့ၣ် အၢတအၢန့ၣ် တဲနၤ, ကူၣ်သံဃုာ်လၢသုးခိၣ်ဒးဘီဒံး, နဝဲလၢမူဂ့ၤခံဂၤန့ၣ် ပိာ်လိာ်သးခံ, အဝဲတၢ်ဒီဖိပၢ်, တၢ်ဒီဖိပၢ်ခံဂၤန့ၣ်နီၤ, လၢလၢနကအိၣ်ဃူဝဲတၢ်ဒီဖိပၢ်ခံဂၤန့ၣ် လၢနတဲလၢနကဆၢထၢၣ်လၢကညီဒီကလုာ်စၢဖှိၣ်ကရၢန့ၣ် နီၢ်ဆၢတိၢ်, ကညီဒီကလုာ်စၢဖှိၣ်ကရၢလၢပှၤကဆၢထၢၣ်န့ၣ် မ့ၢ်ယကတဲနၤ, တမ့ၢ်မူဂ့ၤလၢယၤနၤတၢ်ဖံးတၢ်မၤဘၣ်. မူဂ့ၤလၢယၤနၤန့ၣ် အဆၢထၢၣ်လၢပယီၤသုးမီၤစိရိၤ, တၢ်လၢနယၤနၤန့ၣ် ပယီၤဖိ, ပယီၤသွံၣ်, တၢ်န့ၣ်ကွဲးထူဝ့အဖိဒိၣ်ခွါ ဝံၤန့ၣ် ပၢဟၢ ဘိကၠီနံၤအထွံၣ်ဖးကျံ, နဟါ တၢ်န့ၣ်ယၤနၤ, ယၤန့ၣ်မၤစံးဘှီယဲလၢသုးက့ဃု, မူဂ့ၤမၤစံးဘှီယဲလၢသုးက့ဃုန့ၣ်, ဘၣ်ဒိဘၣ်ထံးကမျၢၢ်ထဲလဲၣ်, ဘၣ်ဒိဘၣ်ထံးဝဲဒၣ်ထံဖိကီၢ်ဖိထဲလဲၣ်နီၤ. နဆိကမိၣ်လၢသုးက့ဃုတၢ်ဒုးတဘျီ ပၣ်ဃုာ်လၢ KNLA KNDO န့ၣ် ခီဖျိလၢယၤနၤအတၢ်ဖျဲန့ၣ် ဆိကမိၣ်တဂ့ၤ နဝါ, နယၤနၤန့ၣ် အိၣ်တၢ်လီၢ်ဖဲန့ၣ်မးတဘူၣ်လၢၤဘၣ်. ဟးကူၣ်ခးသံက့ၤဝဲဒၣ် ပှၤ KNU သုးဖိ KNLA သုးဖိန့ၣ် နဝါ. အဃိန့ၣ် နတဲယၤလၢ နတသ့ၣ်ညါတၢ်လၢဟၢဝဲဒၣ်ဟၢသုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံ နီၢ်ဖျိးမဲာ် ယကတဲနၤ တၢ်လၢယတသ့ၣ်ညါဘၣ်န့ၣ် ယတတဲဘၣ်ယၤန့ၣ်, တၢ်လၢယသ့ၣ်ညါမးယတဲ, video file လၢနပာ်လီၤဒူၣ်အံၤန့ၣ်, video file လၢမူဂ့ၤ အနါတထီၣ်ဒံးဘၣ်ဆၢကတီၢ်န့ၣ်, လၢညါခါမူဂ့ၤ အတၢ်ယိးတၢ်နါတရဲတခးတဝၢ်လီၤဒံး အဝဲအသးပူၤဒံးဘၣ်ဆၢကတီၢ်န့ၣ် မူဂ့ၤခးပယီၤ, ဘၣ်မနုၤအဃိသးလဲၣ် ဖဲန့ၣ်အဆၢကတီၢ်န့ၣ် ကျိၣ်စ့တပဲာ်ဘၢမဲာ်သၣ်ဒံးဘၣ်, ဖဲန့ၣ်အဆၢကတီၢ်န့ၣ် အဝဲဒၣ် ပကတဲလဲၣ် ပှၤကငါအီၤ ပှၤကဟဲပျးလၢကျိၣ်လၢစ့သ့ၣ်တအိၣ်ဒံးဘၣ်. အဃိန့ၣ် မူဂ့ၤဒုးဒၣ် နဟါနီၢ်ဆၢတိၢ် ယတဲနၤအိၣ်ခိးကွၢ်ဒံးအိၣ်တခါဒံး, လၢနပာ်လီၤလၢတၢ်ဒုးလၢအဝဲဒၣ် နပာ်လီၤ အဝဲအံၤမ့ၢ်ဝဲဒၣ်သုးခိၣ်မူဂ့ၤဒီးအပှၤသုးဖိ အမ့ၢ် တၢ်လၢသုးခိၣ်မူဂ့ၤလၢအပှၤသုးဖိန့ၣ်အမ့ၢ် အဒုးဒၣ်လၢညါခါ စးထီၣ်လၢအဝဲပီလၢယၤနၤန့ၣ် နဆိကမိၣ်မူဂ့ၤကနီၣ်ဒုးဒၣ်ဒံး, ကိးနံၤဒဲးကိးနၤဒဲးမူဂ့ၤဆိကမိၣ်လၢအခိၣ်နူာ်ကိးပူၤန့ၣ် ကဘၣ်မၤသံဝဲဒၣ်အခိၣ်နၢ်လၢအဂ့ၤဖဲလဲၣ်, ကဘၣ်မၤသံဒၣ်ပှၤကညီလၢအကဒုးဖျိးသုးမီၤစိရိၤဖဲလဲၣ်, ကဘၣ်မၤသံဝဲဒၣ်ပှၤကညီလၢတြီဝဲဒၣ် မူယ့ၤစ့ဝါဝဲဒၣ် စံးဘှါယဲအကျဲဖဲလဲၣ်, မူဂ့ၤန့ၣ်ဆိကမိၣ်ဝဲဒၣ်က့ၤတၢ်တဒူၣ်န့ၣ်လီၤ. အတဆိကမိၣ်ဒုးပယီၤဒ်သိးဒီးနဟးပာ်လီၤလၢၤဘၣ်နဝါ, အအံၤ အတဲလၢပှၤဒုးအါတဘျီညါပာ်လၢသုးခိၣ်မူဂ့ၤ, နကွၢ်စၢ်ဝဲပှၤတဂၤလၢဒိးနဲၣ်ဝဲဒၣ်န့ၣ် အလီၤဂာ်သုးခိၣ်မူဂ့ၤကကဲဧါ. နကွၢ်ဒ်လီၤဂာ်သုးခိၣ်မူဂ့ၤဒ်ကကဲဧါ ပှၤတဂၤန့ၣ်, ဟါ, တၢ်န့ၣ်သုးခိၣ်မူဂ့ၤအမဲာ်သၣ်န့ၣ် အပိၢ်စၢ်အိၣ်ကကဲန့ၣ်န့ၣ်, တၢ်လၢပှၤလံၣ်တၢ်န့ၣ်မး ပှၤလံၣ်တၢ်န့ၣ်, ပှၤကညီလၢဆၢန့ၢ်နၤ video file တဒူၣ်အံၤ တၢ် video file တဒူၣ်န့ၣ် အိၣ်ပာ်လၢ YouTube ပူၤဖးယံာ်လံ, နဟါ, video file လၢအလီၢ်လံၤလၢညါခါမူဂ့ၤအနါတထီၣ်ဒံးဘၣ် တၢ်ယိးတၢ်နါတရဲတခးဝၢ်လီၤ အသးပူၤဒံးဘၣ်ဆၢကတီၢ်န့ၣ် မၤဝဲဒၣ်တၢ်ဖံးတၢ်မၤ, ခဲခဲအံၤန့ၣ် မူဂ့ၤန့ၣ် အတဆိကမိၣ်လၢတၢ်ဒူၣ်န့ၣ်လၢၤဘၣ် နဟါ, ခဲခဲအံၤန့ၣ် နမူဂ့ၤန့ၣ်မး နတဲလၢလဲၤဒုးလၢသုးခိၣ်အဲၣ်စ့ဝါကျါမ့ၢ်ဧါ, မူဂ့ၤအပၢ်မ့ၢ်ဧါ, ယၤနဲၣ်တၢ်ဖျဲးပၢ်, ယၤနဲၣ်နလဲၤဖျဲးသံသုးခိၣ်အဲၣ်ခွံလၢသုးက့လွံၢ်န့ၣ်, မူဂ့ၤန့ၣ် လဲၤဒိးအခံလၢမဲာ်သမံၤခံန့ၣ် ခဲခဲအံၤ, သုးက့လွံၢ်ဒီးသုးက့ဃုနဘၣ်လဲၤတဘျီညါ, လၢခါက့ၤဒုးပှၤခံန့ၣ်တအိၣ်ဘၣ် နဟါ နတဘၢၣ်ဘၢၣ်ညါ လၢန့ၣ် နကၠီၤဖိလ့, နကၠီၤဖိလ့ နကၠီၤလါထီၣ်, နကၠီၤအဲၣ်နၤတဒူၣ်န့ၣ် အသုးမုၢ်သံၣ်ဘိတအိၣ်ဘၣ်န့ၣ်, မၢမူဂ့ၤလဲၤမၤန့ၢ်အီၤ, မၢမူဂ့ၤလဲၤဖျဲးန့ၢ်အီၤ, ခဲခဲအံၤန့ၣ် နကၠီၤအဲၣ်နၤမးန့ၣ် စံၣ်လီၤကလဲၤတုၤလၢဒဝဲၤပလီၢ်လီၤ ကလဲၤခွဲသုး, တၢ်မ့ၢ်သး ပှၤသဝီဖိတဲဝဲဝံၤလံ, မၢနကၠီၤအဲၣ်နၤလဲၤနဟၢ နကၠီၤဖိလ့လဲၤတုၤမ့ၢ်ချ့, တဂၤန့ၣ် ပှၤကဟ့ၣ်အီၤဝဲဒၣ် sniper ချံတဖျၢၣ်တဖျၢၣ်လီၤ, မၢလဲၤမ့ၢ်ချ့နဟါ ပှၤ KTLA မၤနၢၤတၢ်လၢသုးပာ်ဖှိၣ်တထံၣ်န့ၣ် ဆါဘၣ်တမဲာ်တဘၣ်ဘၣ်န့ၣ်ဘၣ်လီၤ. နတဲယၤလၢယမ့ၢ်အဲၣ်ယထံကီၢ်ဒီးပှၤကလုာ်န့ၣ် ယဘၣ်တဲဒၣ်လၢတၢ်အဲၣ်တၢ်ကွံ, နမဲာ်သၣ်န့ၣ် တၢ်အဲၣ်တၢ်ကွံပၣ်တစဲးစဲးအနီၢ်ဆၢတိၢ် ဝံၤနၤတဲအိၣ်တခါန့ၣ် သုးခိၣ်ကျၢၢ်နဒါန့ၣ် အတအဲၣ်ဒိးလၢလၢပှၤမၤစၢၤ အဝဲဒၣ်သုးခိၣ်အဲၣ်စ့ဝါဘၣ်. သုးခိၣ်အဲၣ်စ့ဝါတၢ်မၤစၢၤဟဲလၢယအိၣ်မၤမၤလီၤ. ယဆၢလီၤမၤမၤလီၤ. သုးခိၣ်ကျၢၢ်နဒါကတဲလၢ စကဲမူထၢတၢ်ဆီၣ်ထွဲမၤစၢၤလၢသုးခိၣ်အဲၣ်စ့ဝါအဂီၢ်တဂ့ၤ, နီတဘျီဘျီဘၣ်, နီၢ်ဆၢတိၢ်, တၢ်လီၤမုၢ်လီၤဖးကစၢ် နလီၤမုၢ်လီၤဖးဖဲလၢနကစၢ်ဟံၣ်ဖိဃီဖိန့ၣ်ဘၣ်လံနဝါ, ဟးမၤလီၤမုၢ်လီၤဖးနပှၤကလုာ် နဝဲဒၣ်နပှၤကညီတဂ့ၤ. နဘၣ်သးကဲဘၣ်သးမ့ၢ် online ထွံၣ်န့ၣ်, ကဲနၤန့ၣ် ဝဲဒၣ်ခိၣ်နၢ်လၢမၤတၢ်တဘၣ်ဘၣ် ခိၣ်နၢ်လၢတပိာ်ကျဲဘၣ်န့ၣ် ပတပိာ်ခံဘၣ်, နဝါ နမူဂ့ၤန့ၣ်ယၤဒီးနလဲၤဃုလၢသုးက့လွံၢ်န့ၣ်, သုးက့ဃုန့ၣ်မ့ၢ်တအိၣ်နီတဂၤဘၣ်. နဆိကမိၣ်န့ၣ် မူဂ့ၤလၢယၤနၤန့ၣ်, အခ့ၣ်လီၤတၢ်ကလုၢ်လၢသုးခိၣ်အဝဲဒၣ်သုးခိၣ်ဒးဘီသ့ၣ် အဝဲဒၣ်အိၣ်, ဝံၤလီၤဒ်န့ၣ် ကဟ့ၣ်လီၤသုးခိၣ်အဲၣ်စ့ဝါ မတဂၤမး တကနၣ်ဃုာ်ဝဲသ့ၣ်ဘၣ် နၢ်ဟူဧါ. အမံၤထီၣ်တၢ်လၢကဲဒုးယၤခိၣ် အမံၤထီၣ်တၢ်လၢကဲတၢ်ခိၣ်တၢ်နၢ်သုးရ့ၣ်ခိၣ်မတၤဒ်ကဲန့ၣ်လီၤ. ဆိန့ၣ်ပှၤကနၣ်ဃုာ်အဝဲသ့ၣ်န့ၣ် ပှၤမ့ၢ်ကနၣ်ဃုာ်အဝဲသ့ၣ်န့ၣ် ပှၤမ့ၢ်တခးဘၣ်ပယီၤ, ပှၤမ့ၢ်ကနၣ်ဃုာ်အဝဲသ့ၣ်န့ၣ် ပှၤကဲထီၣ်ထွံၣ်လၢာ်လံ. လဲၤခးတီၤနာ်က့ ပှၤအိၣ်မးတသ့နီတဂၤလၢၤဘၣ် နၢ်ဟူဧါ နီၢ်ဆၢတိၢ်, တၢ်လၢနတသ့ၣ်ညါအိၣ်ဒီဒူၣ်ဒီးဒ့မုၢ် ဟဲသိၣ်နနီၢ်ဘၣ်ဒးဘၣ်ဒး, နကဲပိာ်မုၣ်ဖိလၢနခိၣ်နူာ်ဘီၣ်ဒံးတဲနၤ, နကဟဲ fight ဝဲဒၣ်ယၤလၢဘၣ်ဃးဒီးလၢနထံရူၢ်ကီၢ်သဲးလၢန KNU ကဲသိးပတီၢ်ထဲသိးနတဲန့ၣ် ယတဲနၤနီၢ်ဆၢတိၢ်, နကဘၣ်မၤလိအါထီၣ်နသးဒီဒူၣ်ဒံး. ယမ့ၢ်တဲသုးက့ဃုဂ့ၤ ယဃုသ့ၣ်ညါသုးက့ဃုဂ့ၤယဲ, ယမ့ၢ်တဲသုးက့လွံၢ် ယဃုသ့ၣ်ညါသုးက့လွံၢ်ဂ့ၤ, တမ့ၢ်လၢယမၤလီၤတၢ်ဘျီ ယဟးအၢအူယူၤအီခါဘၣ် နၢ်ဟူဧါ. အဲၣ်ဒိးမၤဟးဂီၤဒၣ် ဒ်သိးဒီးပှၤထဲဆီၣ်ထွဲသုးခိၣ်အဲၣ်စ့ဝါတၢ်မၤတဘျီအံၤဘၣ်, ဒ်သိးဒီးလၢ ပှၤကဝဲဒၣ် ပကတဲလဲၣ်, ပှၤကထံၣ်သုးခိၣ်အဲၣ်စ့ဝါလၢအိၣ်လၢ KNLA, ဘျီဒ်န့ၣ် ပှၤကညီလၢအိၣ်လၢ KTLA ပူၤဆီၣ်ထွဲသုးခိၣ်အဲၣ်စ့ဝါန့ၣ် ကလီၤမၢ်ကွံာ်ဒီး နီၢ်ဆၢတိၢ်ဟးဃုထီၣ်ကျဲ, နၢ်ဟူဧါ. တၢ်ဒုးတဘျီညါအံၤလၢအီၣ်မံၤမူန့ၣ် အိၣ်ဒီးတၢ်လၢခိၣ်နၢ်စှၤဂၤလၢမၤတၢ်မၤတၢ်သကွၢ်လၢသုးခိၣ်အဲၣ်စ့ဝါလၢတၢ်ခူသူၣ်, ဒီးဆီၣ်ထွဲမၤစၢၤသုးခိၣ်အဲၣ်စ့ဝါလၢ အဝဲဒၣ် တၢ်လီၢ်ခံ, ဒီးကမျၢၢ်သ့ၣ်တဖၣ်န့ၣ် ဆီၣ်ထွဲအီၤလၢကျိချံကျိဝၣ်, ဒီးကမျၢၢ်သ့ၣ်တဖၣ်န့ၣ် ဆီၣ်ထွဲအီၤလၢတၢ်အီၣ်တၢ်အီ uniform အဃိန့ၣ် နသုးက့လွံၢ်တဘ့ၣ်န့ၣ်မး, သုစးတပှၢ်ယၤ, KTLA တထီၣ်န့ၢ်သုးပယီၤသုးနီတဘျီဘျီဘၣ်, KTLA န့ၣ် အိၣ်တၢ်ခံနံၣ်ဖဲလဲၣ် အိၣ်လဲၤထီၣ်န့ၢ်ပယီၤဖိ နမ့ၢ်ဧါ. တုၤလၢပှၤမၤပျးပယီၤဖိဒီးဘျီဒ်န့ၣ် သုမၤကဲလီၤ, သုဟးဃုဒီးတၢ်က့ၣ်လိာ်သီတမံၤ, က့ၤကးလၢနသုးက့လွံၢ် နကၠီၤလါထီၣ် နကၠီၤဖိလ့ နဝၤဖိသၣ်တဒူၣ်န့ၣ် မၢလဲၤထီၣ်န့ၢ်ယၤပယီၤဖိတထံ ဆဲးတိၢ် ယတဲနၤ, က့ၤလိထီၣ်နသးန့ၣ်, ပှၤကညီန့ၣ်သ့ထဲထးခိၣ်န့ၣ် ယတဲနၤ, တလၢပှဲၤဘၣ်, တလၢပှဲၤဘၣ်. နၢ်ပၢၢ်ဆဲးတိၢ်, နတဲလီၤနသးလၢ သုးခိၣ်အဲၣ်စ့ဝါပတီၢ်မးန့ၣ် နတတဲတၢ်ဘၣ်, နကတဲလၢပှၤကညီလၢပတီၢ်နမး သုးခိၣ်အဲၣ်စ့ဝါ, ယခီၣ်ညါခိၣ်မးနဟဲထီၣ်တပၤန့ၣ် နတဲလၢသုးခိၣ်အဲၣ်စ့ဝါန့ၣ် အပတီၢ်တတုၤသိး အတတုၤဘၣ်. ပှၤလဲၤခါမဲာ်လ့ၤဖးတဘၣ်နီတတိၢ်တိၢ်, ကးတၢ်လၢပှၤကညီပှၤစံးဆၢဖးတဘၣ်နီတတိၢ်တိၢ်, တုၤလၢ live ဝံၤမး, မၢကၠီၤဖှ့လၢက့ၤ reply န့ၢ်ကဒါအီၤ, ပှၤကညီလၢခါမဲာ်အဒူၣ်န့ၣ်, ပာ်က့ၤဝဲဒၣ်လၢအကစၢ်ကွဲးဝဲ, တၢ်ပျုၢ်မိၢ် သးမံညီၤ, နတဲနကတဲလီၤသုးခိၣ်ကျၢၢ်နဒါဂ့ၢ်လၢကီၤလၤဝါယၤ, နစုမ့ၢ်နတပာ်ဖျါနီတဘျီဘၣ်လီၤ. ယကွဲးဘၣ်ဆၣ်ဒ်နကတဲပတီၢ်တုၤထဲလဲၣ်ဒီး ပက reply ကဒါဒ် ကဲသိးဒီးလၢပှၤကညီမ့ၢ်လၢတသူၣ်က့ၣ်သးက့ၣ်ဘၣ်, ပှၤကညီမ့မ့ၢ်ပှၤကညီလၢတနါစိၤဘၣ်န့ၣ် နီၢ်ဆၢတိၢ်တဲနၤ, တၢ်ဖံးတၢ်မၤတဘျီညါအံၤလၢသုးခိၣ်အဲၣ်စ့ဝါမၤဝဲဒၣ်အံၤန့ၣ် ပကဘၣ်သူၣ်ခုသးခု ပကဘၣ်သူၣ်ဖှံသးညီ, ပတဘၣ်လီၤတဲလၢ KTLA တပာ်ဘၣ်, ကရၢထီၣ်ဆှံတပာ်ဘၣ်, တၢ်န့ၣ်တၢ်တဲလီၤမုၢ်လီၤဖးလီၤ. နဟးပျးလီၤ video တဒူၣ်အံၤနာ်က့န့ၣ် video လၢအပူၤကွံာ်, လူတၢ်ယိးတၢ်နါတရဲတခါဝဲဒၣ်ဟုနမူဂ့ၤ, တၢ်တဝီလီၤလၢအသးပူၤဒံးဘၣ်ဆၢကတီၢ်, ပှၤထံၣ်လၢာ်လံတၢ်ဂ့ၤန video ဒ်, video ဒ် video လီၢ်လံၤ, လၢ 2022 လၢအဝဲအပူၤကွံာ်န့ၣ်လံ, ဖဲန့ၣ်ခါန့ၣ်မူဂ့ၤန့ၣ်မး, အပိာ်ကျိၤဒံး, အသးပူၤန့ၣ်အိၣ်ဒံးအပှၤကလုာ်ဒံး, အဃိန့ၣ်မူဂ့ၤမၤဒံး ခဲခဲန့ၣ်မူဂ့ၤန့ၣ် အနါထီၣ်လံ, ကဟးအီၣ်သံသိက့ၤပှၤကညီ, အဃိန့ၣ်, ကွၢ်ဖဲန့ၣ်ယၤနၤန့ၣ် မၤသးပှၢ်အိၣ်, အိၣ်လၢမါဖိသၣ်, လီၤလီၤနကတဲပှၤ KTLA အဲၣ်ဘၢဖိအဲၣ်ဘၢမါ အဖိအဝၤန့ၣ်မး, လၢနအိၣ်ဃူခိၣ်နၢ်သ့ၣ်တဖၣ်န့ၣ် က့ၤဃုကွၢ်က့ၤ, ကဲသိးဒီးနၤလီၤ, ဒိတၢ်မၤမးန့ၣ် နးဘိတဘၣ်ဘၣ်, ပှၤနခိၣ်နနၢ်ဒုးနာ်က့ နဒိတၢ်မၤမးန့ၣ် နးဘ့ၣ်တဘၣ်ဘၣ်, ဒ့ဒ်သိးလီၤ တၢ်အိၣ်မူဒ်သိးအဃိန့ၣ် ဘၣ်အိၣ်ဃူလိာ်သး နီၢ်ဆဲးတိၢ်, ယတဲနၤဆဲးတိၢ်, တလိၣ်ဟဲသိၣ်ယၤဘၣ် ယတဲနၤ, နပတီၢ်တတုၤသိးလၢနကသိၣ်ယၤဒံးဘၣ်, အဃိန့ၣ်ဆဲးတိၢ် ယတဲနၤ, ကနၣ်မ့ၢ်ထံ, နဝၤ, သုးခိၣ်အဲၣ်စ့ဝါန့ၣ် ကဲ KTLA ဒုးယၤခိၣ်, နလံာ်န statement ဖဲလဲၣ်တဘ့ၣ်လဲၣ်လၢ အကကွဲးဖျါထီၣ်ဝဲဒၣ်လၢသုးခိၣ်အဲၣ်စ့ဝါန့ၣ် တမ့ၢ် KTLA ဘၣ်. KTLA, KNLA, DKBA ပတခဲဘၣ်. မ့ၢ်ဒုးဖျိးသုးမီၤစိရိၤန့ၣ် ပသးခုလံ. နဝၤ အဃိန့ၣ် ပတခဲနၤဘၣ်. နကတဲအၢတဲသီဖဲနကတဲအၢတဲသီ ယကတဲနၤဆဲးတိၢ်, မတဂၤမးတနာ်အီၤနၤဘၣ်. နပျးလီၤ video ဘၣ်ဃးဒီးသုးခိၣ်မူဂ့ၤန့ၣ်ဧါ, video လၢအပူၤကွံာ်ပှၤကွၢ်ဝဲဒၣ် အဝဲဒၣ်ကဲထီၣ်တၢ်လီၢ်လံၤလံ နၢ်ပၢၢ် အဃိန့ၣ် ဆဲးတိၢ်ယကတဲနၤ သုးက့ကိးဘ့ၣ်ဒဲးန့ၣ်မး ယကတဲကိးဘ့ၣ်ဒဲးလီၤ ကယဲၢ်မ့ၢ်ယသ့ၣ်ညါန့ၣ် နပတုာ်ယၤမ့ၢ်န့ၢ်န့ၣ် နၤန့ၣ်မး ယကကိးနၤလၢသရၣ်မုၣ်ဒံး တၢ်မ့ၢ်သးလီၢ်လီၢ်န့ၣ် ကပတုာ်ယၤကန့ၢ်န့ၣ်မး နဝါ ဂုာ်ကျဲးစၢးမၤလိအါထီၣ်နသးတစဲးဖိ ယဆိကမိၣ်န့ၣ် ပှၤကညီကဲသိးယၤအံၤမး နတတိဘၣ်လၢနတၢ်အိၣ်မူပူၤနီတဘျီဘျီဘၣ်. အဃိန့ၣ် နဆိကမိၣ်လၢ ပှၤကညီကဲသိးယၤအံၤန့ၣ် ယနၢၤပှၤကညီကိးဂၤဒဲးလံတၢ်အိၣ်မူပူၤ, ယထးခိၣ်သ့လံ, ယနၢၤပှၤကိးဂၤဒဲးလံ, လၢယကစိတအိၣ်ဘၣ်. တၢ်လၢကဆီဒူန့ၣ် အကွၢ်အိၣ်လီၤ. စမ်းပြစမ်း, စမ်းပြစမ်း, ကိးလီၤသးလၢဒ့ဒ့မုၣ်ကီၢ်ရ့ၣ်ဘျံးတဝဲၢ်, ပှၤဘျံးတဝဲၢ်တတူၢ်လိာ်နၤဘၣ်. နကိးသးလၢ ပဝဲဒၣ်ပမၤတၢ်လၢ KNU ကရၢဒီကလုာ်စၢဖှိၣ် ဟးဂီၤကညီဒီကလုာ်စၢဖှိၣ်ကရၢအမံၤလီၤ. နီၢ်ဆဲးတိၢ်, လုၢ်ပှ့ၤထဲသိးဒီးထီကလဲာ်တအိၣ်ဘၣ်. နဝါ, ယတဲနၤထီဘိလီၤ. နလုၢ်နပှ့ၤန့ၣ်ယါ, မ့မ့ၢ်ဘၣ်ဖုးထဲသိးထီကလဲာ်န့ၣ်မး, ပှၤကခွဲးထီၣ်လၢပှၤကမၤလၢတခွဲးလိာ်န့ၣ် ယတဲနၤ, နလဲၤတခွဲးညၣ်ဒီတနံၤ, ညၣ်တအ့ၣ်ဘၣ်. နဝါဆဲးတိၢ်, အဃိန့ၣ် ပှၤကညီတဂၤလၢနမ့ၢ်ဒိလီၤတုၤလၢထဲထဲန့ၣ်န့ၣ်, တုၤကဒါက့ၤအလီၢ်ဖဲလဲၣ်, ဟါ, အီၣ်ဟီၣ်ခိၣ်အ့ၣ်ဆါလီၤကဒါဟီၣ်ခိၣ်, နဝါ, နကဲပိာ်မုၣ်ဝဲယၤ နကဲသိၣ်ယၤ, နၤလဲၤနီၢ်တၢ်မျၢ်ထူန့ၣ်ကသိၣ်ယၤ, သုမဲာ်သၣ်ခံဘ့ၣ်န့ၣ် ပှၤသိၣ်ယၤကျါ ပှၤသိၣ်တၢ်ကျါန့ၣ်မး, တပာ်ဘၣ်. နဝါ, ဝံၤန့ၣ် နတလိၣ်မၢသုးခိၣ်ကျၢၢ်နဒါသိၣ်က့ၤသီက့ၤပှၤဟ့ၣ်တၢ်ကစီၣ်ဖိဘၣ်. ယဆိကမိၣ်ခိၣ်နၢ်စှၤဂၤလၢလၢဟ့ၣ်လီၤနၤတၢ်ကစီၣ်, မၢနတဲလီၤတၢ်ဒ်န့ၣ် ခိၣ်နၢ်တဒူၣ်န့ၣ် ခိၣ်နၢ်ပျုၢ် ခိၣ်နၢ်ကၠီၤ ခိၣ်နၢ်ဖိမါအါကဲသိးနကစၢ်န့ၣ် အဃိန့ၣ် ကတဲနၤဆဲးတိၢ်, နတဲသုးခိၣ်အဲၣ်စ့ဝါတၢ်ဂ့ၢ်တၢ်ကျိၤဖဲန့ၣ်ကတဲ, သုးက့ဃုတၢ်ဂ့ၢ်တၢ်ကျိၤဖဲန့ၣ်ကတဲ, နတဲလၢသုးခိၣ်ယၤန့ၣ် ပၢ်နဟးပၠးကျိကြီဝဲဒၣ်တၢ်ဂီၤ, နတဲလၢသုးဟၢဝဲဒၣ်ဟၢ မူဂ့ၤ, နတဲလၢမူဂ့ၤပၢ် ဝဲနဟးပၠးကြီတၢ်ဂီၤ, နတဲလၢမူဂ့ၤပၠၣ် နဟးပာ်လီၤတၢ်ဂီၤမူလၢအပူၤကွံာ်, sorry ဆဲးတိၢ်နီၤ, sorry လီၤ. နဝါ, မတဂၤမးတနာ်နၤဘၣ်. အဃိန့ၣ် ဆဲးတိၢ်, ပတဲလၢ KIC တၢ်ကစီၣ်န့ၣ်တဂ့ၤဘၣ်န့ၣ်မး, နၤတဂၤဝဲမး, နီၣ်ထိးကျဲး အဃိန့ၣ် ဒီပုၢ်ဝဲၢ်သ့ၣ်, ဘၣ်ဃးဒီးနီၢ်ဆဲးတိၢ်တဲလၢသုးခိၣ်အဲၣ်စ့ဝါမ့ၢ်ဂ့ၤ, ဘၣ်ဃးဒီး နီၢ်ဆဲးတိၢ်တဲလၢသုးခိၣ်မူဂ့ၤမ့ၢ်ဂ့ၤ, အဘျုးအဖှိၣ်တအိၣ်ဘၣ်, ဒီးတမ့ၢ်တၢ်မ့ၢ်တၢ်တီဘၣ်. ယဆိကမိၣ်န့ၣ်မး ဆဲးတိၢ်, ကဲသိးဒီးနကပတုာ်ယၤကန့ၢ်အဂီၢ်န့ၣ်, ဃုအါထီၣ်ဃာ်တၢ်စံးတၢ်ကတိၤလၢနကဘၣ်ကတိၤကၢန့ၣ်အံၤဒံး, နဝါ, လီၤလီၤဆဲးခဲအံၤန့ၣ် sorry လီၤ sister နီၤ, မတဂၤမးဝဲဒၣ်ဟဲ stop တန့ၢ်ဘၣ်, နဝါ, နတဲလၢနၤန့ၣ် နအိၣ်လၢကညီဒီကလုာ်စၢဖှိၣ်ကရၢ, အဝဲဒၣ် အမူအဒါနဟံးမူဒါ, နကညီဒီကလုာ်စၢဖှိၣ်ကရၢအနီၣ်ဂံၢ်အိၣ်ဧါ, ယကစၢ်နၤ, နအိၣ်လၢတၢ်ကရၢကရိသုးက့ဖဲလဲၣ်တဘ့ၣ်လဲၣ်, ဟါ, ပဝဲပမၤပာ်တၢ်ပၢၢ်ဆၢတမ့ၢ်ပမၤခဲခဲအံၤဘၣ်နီၤ, မ့ၢ်လၢ KTLA အိၣ်ထီၣ်အံၤမးပမၤဘၣ်နီၤ, အဃိန့ၣ်, နနီၣ်ဂံၢ်နနီၣ်ဒွးလၢလီၢ်ခၢၣ်သးမး အိၣ်ဧါ, ဟါ, တၢ်တမံၤမးတသူနၤဘၣ်, useless woman, မတဂၤမးတသူနၤဘၣ်, ပှၤကညီလၢအသူနၤန့ၣ်မး, ယကတဲနၤ, ပှၤကညီလၢအသူနၤန့ၣ် ကၠီၤလါထီၣ် ကၠီၤဖိလ့ ကၠီၤအဲၣ်နၤ, ကၠီၤဖှဲလဲလီၤ. နဒိးသူနသးလၢအလုၢ်အပှ့ၤတအိၣ်ဘၣ်, နဝါ, ပှၤကညီကဲသိးဒီးနၤန့ၣ် လံၣ်တၢ်ဆူၣ်တလံၣ်တၢ်ဆူၣ်န့ၣ်, လဲၤလၢပှၤဝၤအိၣ်လၢနီၣ်ဝ့န့ၣ်, တဲလၢက့ၤလီၤလၢယိၤကီၢ်, ပှၤထံၣ်ဒီဒူၣ်လၢနီၣ်ဝ့န့ၣ်, တဲလီၤပၠးလၢ line ခိၣ်, မဲာ်ဆှးတသ့ဘၣ်နီၢ်ဆၢတိၢ်, နတဲလီၤသုးခိၣ်အဲၣ်ခွံဂ့ၢ်နာ်က့ နမဲာ်ဆှးတသ့ဘၣ်နီၢ်ဆၢတိၢ်, အဃိန့ၣ်ဆၢတိၢ်ဧၢ, ဂုာ်ကျဲးစၢးမ့ၢ်အါထီၣ်, နမၤစကဲမူမ့ၢ်လီၤပှီၢ်န့ၣ်, နၤန့ၣ်နက့ၤထီၣ်ဒၣ် KNU ကညီဒီကလုာ်စၢဖှိၣ်ကရၢကရိခိၣ်န့ၢ်လံမး, နမၤမ့ၢ်တန့ၢ်ဒံးဘၣ်န့ၣ်မး, ဂုာ်ကျဲးစၢးအါထီၣ်တစဲးဖိ နတၢ်အိၣ်မူ, နကယီၢ်ထီၣ်ဝဲဒၣ် ခီၣ်ခါတခါဘၣ်တခါန့ၣ် နဝါ, နဆိကမိၣ်န့ၣ်ဒီး အဝဲဒၣ် ယၤအံၤဒ်ယနၢၤတၢ်, နစိပာ်ဖးယံာ်လံ. အဃိန့ၣ် နီၢ်ဆၢတိၢ်, ယတဲနၤ, နသုးရ့ၣ် 10 န့ၣ်မး, ဂုာ်ကျဲးစၢးမၤန့ၢ်အတၢ်ကစီၣ်မ့ၢ်ဂ့ၤခီ, နဝၤ, တလိၣ်ဟဲမၤလၢစကဲမူကျါ ဃုသုးက့ဃု သုးက့နွံ လၢလၢအဝဲဒၣ် တလဲၤ KTLA ကျါတဂ့ၤ. အဃိန့ၣ် ဘၣ်ဃးဒီးဝဲဒၣ် အဝဲဒၣ်တၢ်ကစီၣ်တခါလၢပဒိၣ်အဲၣ်နၤလဲၤတဲဝဲဒၣ်နီၤ, ပဒိၣ်အဲၣ်နၤလဲၤတဲဝဲနီၤ, ပဒိၣ်အဲၣ်နၤန့ၣ် တဲတၢ်လၢပယီၤကျိာ်န့ၣ် တဲတၢ်ဒ်သိးဖိသၣ်လီၤ. ကဲလၢနဲၣ်ရွဲၣ် အဝဲဒၣ် the speaker of the house တဂၤညါနီၤ, တဲဒၣ်ပတီၢ်ကဲသိးဒီးလၢ ဖိသၣ်လွံၢ်နံၣ်ဖိ ထီၣ်ကၠိ KGA KGB ပဒိၣ်အဲၣ်နၤအံၤ နတၢ်အိၣ်မူတခါန့ၣ် လီၤရၢၢ်တဘီဒီး ကၠီၤအဲၣ်နၤ အဃိန့ၣ် အိၣ်ခိးကၠီၤအဲၣ်နၤ ဘၣ်ဃးဒီးဝဲဒၣ် ကမျၢၢ်ဖိလၢ အဝဲသ့ၣ်တဲဝဲဒၣ်လၢလဲၤဖီၣ်န့ၢ်ဝဲဒၣ်နီၤ ကမျၢၢ်ဖိလၢအဝဲသ့ၣ်တဲလၢလဲၤဖီၣ်န့ၢ်ဝဲဒၣ် 15 ဂၤ, သီက့ၤသီက့ၤဝဲဝံၤန့ၣ် ပျၢ်ကဒါက့ၤဝဲ, သုဆိကမိၣ်ကွၢ်စၢ်ကွၢ်စၢ်, ပှၤကညီတၢ်အၢသံဃိးသံ, တၢ်ယိးတၢ်နါတရဲတခါသုးရ့ၣ် 10 ကလဲၤဖီၣ်န့ၢ်ဒၣ်ပှၤကမျၢၢ်ဖိလၢမၤသကိးလၢ KTLA ဒီး ကဖီၣ်န့ၢ်ဒၣ်ပှၤကညီလၢမၤသကိးလၢ KTLA အဝဲဒၣ်ဝံၤန့ၣ် ကပျၢ်ထီၣ်က့ၤဝဲ, သုဆိကမိၣ်စၢ်, ဟးလူၤဃုဖီၣ် ဟးလူၤခးတံၢ်ပှၤညီ ဟးလူၤကဝီၤပှၤညီလဲလိာ်, အဝဲဒၣ် လၢကပျၢ်ထီၣ်ဝဲယိယိ, ဟါ, အိၣ်ခိးကွၢ်, ပဒိးန့ၢ်ဘၣ်တၢ်ကစီၣ်လၢလံအဃိန့ၣ် ဘၣ်ဟဲစ့ပၠးက့ၤဝဲဒၣ်ထံဖိကီၢ်ဖိနီၤ KBTV တဲဝဲနီၤ ခဲခဲအံၤ ဝဲန့ၣ်ပကဒိးကနၣ်ကဒါဒီး KBTV တနံၤအံၤတၢ်ကစီၣ်လၢပကပာ်ဖျါထီၣ်အီၤခီၣ်ထံးတခါမ့ၢ်ဝဲ KNU သုးက့လွံၢ် ဟီၣ်ကဝီၤကစၢၢ်ဒိၣ်ကီၢ်ဆၣ်အပူၤ သုးခိၣ်အဲၣ်ခွံအူတီခိၣ်ရိၣ်မဲ ကီၢ်သူလ့ၤ Army KTLA ကစၢၢ်ဒိၣ်လီၢ်ကဝီၤသဝီ ပှၤတဲတၢ်ကစီၣ်တဂၤနာ်က့လီၤဂာ်လၢတအီၣ်ဘၣ်မ့ၤအီၣ်ဘၣ်ထံးဘၣ်နီၤ ဖး လဲၤပာ်ဖှိၣ်ထီၣ်သးဒီး KTLA လၢအမ့ၢ်သဝီပူၤတနီၤအံၤ သုးက့လွံၢ် ပဒိၣ်အဲၣ်နၤအပှၤဘၣ်မူဘၣ်ဒါတဖၣ် ဖီၣ်န့ၢ်ဝဲဒီး လူၤဃၣ်စၢၤဃာ်ဝဲဒၣ်လီၤန့ၣ် ဘံၣ်တဝဲၢ်ကီၢ်ရ့ၣ်လီၢ်ကဝီၤပူၤတဖၣ်စံးဝဲဒၣ်န့ၣ်လီၤ. လီၢ်ကဝီၤပူၤလၢအလဲၤပာ်ဖှိၣ်ထီၣ်အသးဒီး KTLA တဖၣ် မ့ၢ်အိၣ်န့ၣ် ကဟဲဒုးသ့ၣ်ညါဝဲလၢအနီၢ်ကစၢ်အဂီၢ် KNLA သုးရ့ၣ် 19 ပှၤဘၣ်မူဘၣ်ဒါတဖၣ် ဟ့ၣ်ပလီၢ်ဝဲဝံၤလီၢ်ခံ ဖီချိလီၢ်ကဝီၤဖိ 15 ဂၤ လဲၤထံၣ်လိာ်သးဒီး ကီၢ်ဆၣ်ပတီၢ် KNU တၢ်ပၢတၢ်ပြးသုးတကပၤပှၤဘၣ်မူဘၣ်ဒါတဖၣ်လီၤန့ၣ် သ့ၣ်ညါဘၣ်န့ၣ်လီၤ. လီၢ်ကဝီၤဖိလၢအလဲၤထံၣ်လိာ်အသးဒီးကီၢ်ဆၣ်ပှၤဘၣ်မူဘၣ်ဒါတဖၣ် 15 ဂၤအကျါ ဃိးဂၤအံၤ KNU ပဒိၣ်အဲၣ်နၤဖီၣ်န့ၢ်ဝဲဝံၤ ပှၤလၢအအိၣ်တ့ၢ်တဖၣ် ကစဲးအိၣ်ဝဲဒ်သိးသဝီဖိတဖၣ် KNU ဘျံးတဝဲၢ်ကီၢ်ရ့ၣ် ပဒိၣ်စီၤအဲၣ်နၤစံးဝဲဒၣ်န့ၣ်လီၤ. ဘျံးတဝဲၢ်ကီၢ်ရ့ၣ် သုးက့လွံၢ်ဟီၣ်ကဝီၤပူၤ KNU စုတီၤဖီလာ်ဒီး KTLA သုးတဖၣ် ခံခီယၢ်ဘး တၢ်ဖ့ၣ်ဆၢတုၤလၢခဲအံၤ တၢ်ဘၣ်လီၢ်ဘၣ်စး ကနၣ်တကဲဘၣ်. ဘၣ်ဃးဒီးလၢ တဲလၢပဒိၣ်အဲၣ်နၤဖီၣ်န့ၢ်ဝဲဒၣ်ပှၤသဝီဖိလၢမၤသကိးလၢ KTLA ဒီးပှၤကညီလၢမၤသကိးလၢ KTLA လၢသုးက့လွံၢ်ဟီၣ်ကဝီၤပူၤ ဒီးပှၤကညီလၢအကဲဝဲဒၣ် KTLA န့ၣ် ဘၣ်ဟးကမ့ၢ်ဟဲက့ၤပာ်ဖျါထီၣ်ကဒါသး ယကဲန့ၣ်မ့ၢ်နီၤ. တၢ်ဂ့ၢ်တခါအံၤန့ၣ် တမ့ၢ်ဝဲဒၣ်လၢပှၤကညီဟဲက့ၤပာ်ဖျါသးဘၣ်. ဟးလူၤဖီၣ်ဆူၣ်ပှၤညီ ဟးတဲနၤန့ၣ်နမၤသကိးလၢ KTLA, နၤန့ၣ်နမၤသကိးလၢ KTLA, နၤန့ၣ်မၤ ဟးဖီၣ်ဆူၣ်န့ၢ်ပှၤညီ, ဟးဖီၣ်ဆူၣ်န့ၢ်ပှၤညီဝံၤန့ၣ် က့ၤစ့စ့ပှၤညီ, က့ၤစ့စ့ပှၤညီဝံၤလီၤန့ၣ် ပျၢ်လီၤဝဲဒၣ်လၢတၢ်ကစီၣ်ပူၤန့ၣ် လၢ KTLA န့ၣ် ပှၤကညီလၢမၤသကိးလၢ KTLA ဟဲတီၣ်ဖျါထီၣ်အသးဝံၤန့ၣ် တဲနၢ်ပၢၢ်ဝဲဝံၤန့ၣ် ပျဲကဒါဝဲ, တၢ်တဲကြီ, ကၠီၤအဲၣ်နၤတဲကြီတၢ်, အဃိန့ၣ် approve လံ. တနံၤညါအံၤန့ၣ် အဝဲဒၣ် ယမၢဝဲဒၣ်သုးခိၣ်သၣ်မံညီၤဖိ ဃုသ့ၣ်ညါလီၤတံၢ်န့ၢ်က့ၤယၤအဃိန့ၣ် အဝဲဃုသ့ၣ်ညါလီၤတံၢ်န့ၢ်က့ၤယၤမ့ၢ်နီၤ, တဲတၢ်လၢသုးရ့ၣ်ခိၣ်တဂၤဝဲ, သုးခိၣ်တဂၤမ့ၢ်နီၤ. အဃိန့ၣ် ခဲကဲန့ၣ် သုးခိၣ်တဂၤန့ၣ် အဝဲဒၣ် ကစ့ပၠးက့ၤပှၤဘၣ်ဃးဒီးတၢ်ဂ့ၢ်တခါန့ၣ် လၢဝး ပှၤကညီလၢဘျံးတဝဲၢ်ဟီၣ်ကဝီၤအပူၤန့ၣ် လၢကက့ၤဟ့ၣ်လီၤသးလၢ KNU စုတီၤဒီဒူၣ်ဖးလၢ်န့ၣ် အဝဲသ့ၣ်ခးသံလီၤသးမးသး, တၢ်တထူဆါနက့ၤဒိးလီၤနကိာ်ဘိဘၣ်န့ၣ် တၢ်န့ၣ်တၢ်ယိးတၢ်နါတရဲတခါလဲၣ်လဲၣ်လီၤ. တၢ်လၢသုးရ့ၣ် 10 လၢသုးရ့ၣ် 12 န့ၣ်, ခဲကဲနီၢ်ဆဲးတိၣ် နမူဂ့ၤန့ၣ် အိၣ်လၢသုးရ့ၣ် 12 န့ၣ်နီၤ, အဒိးအခံလၢဒဝဲၢ်န့ၣ် နဝၤ, အဃိန့ၣ် နဘၣ်သးသ့ၣ်ညါအသးမူဂ့ၤအိၣ်ဖဲလဲၣ်န့ၣ်, အိၣ်လၢမဲာ်သမံးခံ, အိၣ်လၢဒဝဲၢ်ခံ, အမံၤလၢမတဂၤဟံၣ်လဲၣ်မး ယသ့ၣ်ညါဒံး နဝၤ, လၢအကလဲၤခးသကိးတၢ်လၢသုးခိၣ်အဲၣ်စ့ဝါန့ၣ်မး ဆိကမိၣ်တဂ့ၤ နဝၤ ကဲသိးဒီးသုးခိၣ်သနၢ်တဒူၣ်န့ၣ် လၢသုးက့လွံၢ်မၢဝဲ, တၢ်အိၣ်လၢဃဲသဲယိာ်, အိၣ်လၢ casino ယိာ်, အဃိန့ၣ်မး, ချီးမ့ၢ်ဆူၣ်တဂၤဒ်နီၤ, ယဆိကမိၣ်န့ၣ် နီၢ်ဆၢတိၢ်မးမ့ၢ်ချီးထဲထဲအံၤန့ၣ်, အခိၣ်နၢ်တဒူၣ်န့ၣ်တဲတဂ့ၤ, အိၣ်လၢမါသးပှၢ်ဖဲန့ၣ်, အိၣ်လၢမါဖိသၣ်ဖဲန့ၣ်, အဃိန့ၣ် ယၤနၤန့ၣ် လဲၤဒိးခံလၢန့ၣ်, တအိၣ်လၢသုးက့ဃုဘၣ်, နဝၤနီၢ်ဆၢတိၢ် အဃိန့ၣ်, နဲနဒိးဒိး, နခိၣ်နနၢ်ဒိးဒိး, နတဲဂ့ၤလဲၤလိာ်, မတဂၤမးထံၣ်ဂ့ၤဘၣ်, နဝၤ, အိၣ်ခိး, ဖဲလဲၣ်လဲၤအိၣ်ဖဲလဲၣ်, အအံၤန့ၣ်, စၢကဖျါ, ကနၣ်နီၤ, ဝဲဒၣ်ပှၤန့ၣ်မး, တၢ်ကစီၣ်န့ၣ်မ့ၢ်တလီၤတံၢ်အီၤဒဲးအီၤတလီၤတံၢ်ဒံးဘၣ်, မ့ၢ်လဲၣ်, တၢ်လီၤတံၢ်တလီၤမံ, ဟးလူၤဃုအါန့ၣ် သုးခိၣ်အဲၣ်ခွံတၢ်ကမၣ်တတီတတီ, ဒ်သိးဒီးသုးခိၣ်အဲၣ်ခွံတဂၤန့ၣ် ပှၤကထံၣ်အၢထံၣ်သီအီၤန့ၣ် ကၠီၤအဲၣ်နၤတဂၤန့ၣ် သူလၢ KIC, သူလၢအဝဲ, တၢ်ကစီၣ်သန့တဒူၣ်န့ၣ်, တၢ်ကစီၣ်သန့အီၤဒ်န့ၣ် ဘၣ်ပျံၤဘၣ်ဝဲသ့ၣ်ဒီး, ပှၤမ့ၢ်တဟဲ interview ယၤတဲနၤတၢ်ဂ့ၢ်တခါန့ၣ် နဘၣ်တဲဝဲတၢ်ဂ့ၢ်တခါန့ၣ် တၢ်နကဲတၢ်ကစီၣ်သန့, ဒီးနအိၣ်ဖျဲၣ်လၢကီၢ်သူလ့ၤပူၤဧဲ, နဘၣ်ပျံၤဝဲညီဒီး, ပှၤမ့ၢ်တဲနၤတဲနဘၣ်တဲဝဲကဲန့ၣ်, အဃိသတးန့ၣ် ပတပာ်လၢ KIC တၢ်ကမၣ်ဘၣ်ဝဲ, ပကပာ်လၢ ကၠီၤအဲၣ်နၤတၢ်ကမၣ်နီၤ, ကၠီၤအဲၣ်နၤတၢ်ကမၣ်နီၤ. အံၤကကဲန့ၣ် ကနၣ်ဝဲဒၣ်လၢ KTLA ခိၣ်နၢ်တဂၤတၢ်တဲ. ပကတဲလဲၣ် ပှၤဖီၣ်ဝဲဒၣ် သုး 12 အပှၤဖီၣ်ဝဲဒၣ်, ပှၤတဒူၣ်န့ၣ်မ့ၢ် ပှၤတဒူၣ်န့ၣ်မ့ၢ်က့ၤပာ်ဖျါထီၣ်အသးမး, သုဝဲသ့ၣ်လူၤဖီၣ်န့ၢ်ဝဲဒၣ်, လူၤဖီၣ်န့ၢ်ဝဲလီၤ, လူၤဖီၣ်န့ၢ်ဝဲလီၤ, လူၤဖီၣ်န့ၢ်ဝဲန့ၣ် ပျၢ်က့ၤဝဲတနီၤ, ဒ်ဧါ ပျၢ်က့ၤဝဲတနီၤလၢအပိာ်မုၣ်န့ၣ် ပျၢ်က့ၤဝဲမး, မ့မ့ၢ်လၢအပိာ်ခွါန့ၣ် ကိးဝဲဆူကီၢ်ရ့ၣ်, လၢကဲကိးထၣ်န့ၣ်မး, မ့ၢ်အခဲအံၤန့ၣ် ပျၢ်တက့ၤဝဲလံ ဟဲက့ၤတုၤလၢအဒူအသဝီလံဧါ. တပျၢ်ဝဲဒံးဘၣ်, အဝဲသ့ၣ်ခဲသ့ကဝဲလၢန့ၣ်လီၤ. ဘၣ်မနုၤဝဲလၢပျၢ်ဝဲလံ ပျၢ်ဝဲလံ ညါက့တပျၢ်ဝဲဘၣ်, ဘၣ်မနုၤ, အဝဲသ့ၣ်တဲကဒါက့ၤဝဲလၢပှၤတအိၣ်န့ၣ်, မၤဒ်သိးက့ၤလ့ဝ့ၢ်လၢအဝဲသ့ၣ်အိၣ်အပိာ်မီအဲၣ်နၤတၢ်တဲန့ၣ်, ဖျါယဲန့ၣ်, အဝဲသ့ၣ်ပျၢ်က့ၤတပူၤဘၣ်, တဲဝဲမ့ၢ် အဝဲသ့ၣ်ပျၢ်က့ၤနာ်က့ အဝဲသ့ၣ်ဟဲက့ၤတပူၤဘၣ်ဒီးလီၤက့ၤဝဲကဲန့ၣ်မး, အဝဲသ့ၣ်မ့ၢ်ဟဲက့ၤဒီးပာ်ယိၤဝဲလၢ သုးခိၣ်အဲၣ်ခွံကမၤက့ၤအဝဲသ့ၣ်တမံၤတမံၤမး, တမ့ၢ်ယါန့ၣ်ဘၣ် ပှၤပကွၢ်လၢ်က့ၤအဝဲသ့ၣ်လီၤ. မ့ၢ်, အဃိန့ၣ် ဒ်သိးဒီးကမျၢၢ်ဒီးထံဖိကီၢ်ဖိအံၤဒိးသ့ၣ်ညါထွဲဝဲအဂီၢ်န့ၣ်, ယဖီၣ်နကလုၢ်ဝဲယပျၢ်လီၤကသ့ဧါ. တၢ်ပျၢ်က့ၤဝဲဒ်တနီၤတဲလၢတပျၢ်ဒံးဘၣ်အဃိန့ၣ်, အ့ၣ်ဒိးသ့ၣ်ညါထံဝဲလၢကီၢ်နအိၣ်လၢဖီတီဟီၣ်ကဝီၤအဃိန့ၣ်ဒီး, အ့ၣ်ဒိးသ့ၣ်ညါထံက့ၤတၢ်ဂ့ၢ်ဝဲန့ၣ်မး. မ့ၢ်မ့ၢ်မ့ၢ်, တပျၢ်ဝဲဒံးဘၣ် သုးခိၣ်တပျၢ်ဝဲဒံးဘၣ်. ဘၣ်မနုၤဝဲဒၣ်ဒုး, မ့ၢ်တဲဝဲလၢပျၢ်ဝဲနာ်က့ဒီး မ့ၢ်တတုၤလၢပအိၣ်ဘၣ်ဒုးဒီး ပသ့ၣ်ညါလၢတပျၢ်ဘၣ်လီၤ. မ့ၢ် မ့ၢ်ပျၢ်က့ၤဝဲန့ၣ် ကဘၣ်တုၤလၢဒၣ်အတၢ်လီၢ်အတၢ်ကျဲလီၤ, ခဲအတၢ်လီၢ်တၢ်ကျဲတတုၤဘၣ်. မ့ၢ်အဃိန့ၣ်ဒီး ယဒိးန့ၢ်ဝဲက့ၤတၢ်ကစီၣ်တဟါဝဲဃီန့ၣ်, တနံၤဝဲဃီန့ၣ်, ပှၤလၢအမၤဆူးမၤဆါန့ၣ် အိၣ်ဝဲဒၣ်ခံဂၤတဂၤ ကိးလၢကၠီပီဧါ, ကၠီပီဧါ. မ့ၢ်မ့ၢ်မ့ၢ် ကၠီပီ, ကၠီပီတဂၤ မ့ၢ်ဝံၤဒီးဖါတံၢ်ထိၣ်ဒ့ကျိာ်အဖိခွါတဂၤတဲဝဲဒၣ်. မ့ၢ်မီၢ်တ့ၢ် မီၢ်တ့ၢ်အမံၤ, မီၢ်တ့ၢ်ဝဲန့ၣ် အိၣ်လၢကီၢ်ရ့ၣ်, အိၣ်လၢကီၢ်ရ့ၣ်မးတဲဝဲဒၣ်. လၢဝဲတဒူၣ်ဃီန့ၣ် အိၣ်လၢက့ၤကိးထါလီၤ, လၢဝဲတဒူၣ်လၢအဝဲခံဂၤန့ၣ် အိၣ်လၢကီၢ်ရ့ၣ်အဃိန့ၣ် မၤဒုးမၤဆါဝဲဒၣ် ဘၣ်ဒိဖးဆါယဲမးတဲဝဲဒၣ်. မ့ၢ်မ့ၢ်မ့ၢ် လၢဖီၣ်သီဝဲဒၣ်ဒီးမၤဝဲဖးဆါန့ၣ်, ကၠီပီဝဲန့ၣ် ကၠိဝဲအကိာ်တပျံၤဒီးဒ်ယါ. အဃိန့ၣ် တၢ်ဂ့ၢ်အီၤဖီခိၣ်န့ၣ် ပအဲၣ်ဒိးသ့ၣ်ညါလၢမ့ၢ်အပျၢ်တဝဲန့ၣ် မ့ၢ်က့ၤတုၤဒၣ်ဒူသဝီလံဧါ, မ့တမ့ၢ်ဃီန့ၣ် အိၣ်ဒံးလၢသုဝဲသ့ၣ်အဒူအထၢအသဝီအကျါဒံးအဃိန့ၣ် အဲၣ်ဒိးသ့ၣ်ညါဝဲဒ်န့ၣ်မး. မ့ၢ်မ့ၢ်မ့ၢ် အိၣ်ဒၣ်လၢအဝဲသ့ၣ်ထၢပူၤလီၤ. ဘၣ်မနုၤတဃာ်ဒူဝဲန့ၣ်တဲဒၣ်န့ၣ် လီဝါလီဝါနၢ်တသ့ဘၣ်. ဘၣ်မနုၤမ့ၢ်ပျၢ်က့ၤဝဲန့ၣ် အတၢ်န့ၣ် ရၤလီၤဝဲတဘျုးသီလံ, မ့ၢ်ပျၢ်ဝဲန့ၣ် ကဘၣ်တုၤဝဲလၢအဟံၣ်အဃီအတၢ်လီၢ်တၢ်ကျဲလံ, အဝဲတတုၤနီတဂၤဒံးဘၣ်တဘိ. အဝဲန့ၣ်လီၤအဃိန့ၣ် တတုၤဒံးဘၣ်အဃိန့ၣ် ပအိၣ်ဒီးဖဲက့ၤကိးထါန့ၣ်, ဒီးပှၤခံဂၤန့ၣ် ထီၣ်ဒီးဝဲလၢအသဝီကျါန့ၣ် က့ၤဘၣ်ဝဲလၢကီၢ်ရ့ၣ်, ကီၢ်ရ့ၣ်န့ၣ်ခံဂၤမး ဝဲကၠီပီဒီး ဖါတံၢ်ထိၣ်ဒ့ကျိာ်အဖိခွါဝဲန့ၣ်. အဃိန့ၣ် တဲဝဲဃီန့ၣ် တဲဝဲလၢတၢ်ဟးက့ၤဒီးပာ်ဖျါတၢ်အသး. အဃိန့ၣ် ယသ့ၣ်ညါထွဲလၢလူၤဖီၣ်လၢဝဲအါတမးလီၤ. လူၤဖီၣ်ဝဲလီၤ. မ့ၢ် ဖိပံာ်ဒီးမီၢ်တ့ၢ်န့ၣ် ဖီၣ်န့ၢ်ဝဲဒၣ်ဖဲဖီၣ်တီၢ်ဒီးကဲခံလီၤတၢ်ပူၤစု အဃိန့ၣ်နီၤ ဘၣ်ဃးဒီးလၢတၢ်ကစီၣ်လၢအဝဲသ့ၣ်ဖီၣ်ဃာ်ဝဲဒၣ်နီၤ, ဘၣ်ဃးဒီးလၢတၢ်ကစီၣ်လၢအဝဲသ့ၣ်ဖီၣ်ဃာ်ဝဲဒၣ်ပှၤသဝီဖိန့ၣ်နီၤ, ပျၢ်ဝဲထဲလၢအပိာ်မုၣ်လီၤနီၤ, မ့ၢ်လၢအပိာ်ခွါသ့ၣ်တဖၣ်န့ၣ် ကိးထီၣ်ဝဲဒၣ်လၢသုးက့, ဝံၤန့ၣ် ခံဂၤလၢအဝဲသ့ၣ်တဲလၢပျၢ်ဝဲခဲလၢာ်လီၤ မ့ၢ်ဧါ လၢတၢ်ကစီၣ်ပူၤန့ၣ် တပျၢ်ဝဲဘၣ်, တဲလၢတမၤဒၢၣ်မၤလီၤဒၣ် သိၣ်သီဝဲဒၣ်ဝံၤန့ၣ် ပျၢ်က့ၤဝဲ, ခဲခဲအံၤန့ၣ် ပှၤသ့ၣ်တဖၣ်န့ၣ် က့ၤတတုၤလၢဟံၣ်အဃိဒံးဘၣ်, ဒီးခံဂၤလၢဘၣ်တၢ်မၤအၢမၤသီမၤနးမၤဖှီၣ် ဘၣ်တၢ်စၢပၠးအကိာ်ဘိလၢပျံၤတဂၤန့ၣ် တတုၤလၢအဟံၣ်ဒံးဘၣ်. အဃိန့ၣ် တၢ်လၢကၠီၤအဲၣ်နၤအတၢ်ကစီၣ်န့ၣ် အလီၤဂာ်ဝဲဒၣ်ဒီးကၠီၤအဲၣ်နၤလီၤ. အဃိန့ၣ် ကၠီၤအဲၣ်နၤဧၢ, နကဲသုးက့လွံၢ်နဲၣ်ရွဲၣ် Speaker of the House မ့ၢ်သ့န့ၣ် တဲ တဲမ့ၢ်တသ့ဘၣ်န့ၣ်မး, တဲလၢတဂ့ၤ ပျဲတဲက့ၤပှၤညီလၢဃၣ်ဃၢၤန့ၣ် ကၠီၤအဲၣ်နၤ, ယကဟ့ၣ်နၤတၢ်ကလုၢ်, နၤန့ၣ် နကဘၣ်အိၣ်လၢထီၣ်ပူၤနံၣ် 20, နကူၣ်သံဝဲလၢပဒိၣ်ပပှၢ်, အဃိန့ၣ် ကဲကဲ နကမၤအၢမၤသီက့ၤတၢ်လၢကဲကဲအံၤ နဝၤ, ယတဲနၤ, တချုးနသံဘၣ်န့ၣ်မး ကၠီၤအဲၣ်နၤ, နကဘၣ်တူၢ်နဂိာ် တတီၤဘၣ်တတီၤ တတီၤဘၣ်တတီၤ, တမ့ၢ်နကးဒံးဘၣ်န့ၣ်မး တၢ်ဆါအၢကအီၣ်ဒံးနၤဒံး, နဝၤကၠီၤအဲၣ်နၤ, ခဲခဲအံၤန့ၣ် ယတဲနၤကၠီၤအဲၣ်နၤနီၤ, တၢ်ကစီၣ်လၢနသူလၢမုၢ်မဆါတနံၤညါအံၤန့ၣ် နဝၤ, နဆိကမိၣ်ဒီး KTLA န့ၣ် တသူတၢ်ကစီၣ်ဘၣ်, KTLA န့ၣ် တၢ်ကူၣ်ဘၣ်ကူၣ်သ့တအိၣ်ထဲသိးသုဘၣ်, တၢ်ကရၢကရိထဲသိးသုဘၣ်အဃိန့ၣ် သူ KIC တသ့ဘၣ် သုဆိကမိၣ်ယဲန့ၣ်, အဃိန့ၣ် သုအဲၣ်ဒိးဆီၣ်သနံးအီၤလၢ နသု KIC တၢ်ကစီၣ်တဖျၢၣ်အံၤ, ဒ်သိးဒီးကမျၢၢ်ထံဖိကီၢ်ဖိကထံၣ်ကမၣ်ဒၣ်သုးခိၣ်အဲၣ်ခွံ, ဒ်သိးဒီး ကမျၢၢ်ထံဖိကီၢ်ဖိကထံၣ်ကမၣ်ဝဲဒၣ် ပှၤကညီလၢဆီၣ်ထွဲမၤစၢၤ KTLA နဝၤ, မတၤဂၤမးတနာ်အီၤသုဘၣ်. တၢ်လၢကီၢ်ရ့ၣ်ဘျံးဒဝဲၢ် ကၠီၤအဲၣ်နၤတဂၤဝဲန့ၣ်မး ကၠီၤမဲလိ နီၢ်ဖီလၢအဝၤဖိသၣ်, အဃိန့ၣ် တၢ်တဲလၢအဝဲတဲဝဲဒၣ်လၢအထးခိၣ်လၢကိးလီၤသးလၢပဒိၣ်အဲၣ်နၤတဂၤန့ၣ်မး ကၠီၤအဲၣ်နၤ, ကၠီၤမဲလိ တဲတၢ်မ့ၢ်တၢ်တီတသ့ဘၣ်. နဝၤ, နဆိကမိၣ်လၢနကအါကိးဒၣ်တၢ်ကစီၣ်သန့လၢ professional တၢ်ကစီၣ်သန့ဘျီ နကဆီၣ်တံၢ်မၤနၢၤ KTLA သနီၤ, နတနၢၤတၢ်ကစီၣ်သန့ဝဲအံၤဘၣ် ယတဲနၤ, နဝၤကၠီၤအဲၣ်နၤ, ရၤလီၤနတၢ်ကစီၣ်မ့ၢ်ဧါ, နဝၤ, ရၤလီၤဟီၣ်ခိၣ်ဒီတဖျၢၣ်, ပှၤကညီလၢအဲၣ်နၤဒ်န့ၣ် ပှၤကညီလၢအိၣ်မူဒ်သိးနၤတဒူၣ်န့ၣ်လီၤ. ပှၤကညီလၢအဲၣ်တၢ်မ့ၢ်တၢ်တီန့ၣ် တနာ်အီၤနၤနီတဂၤဘၣ်. နအါထီၣ်ကိာ်ပူၤန့ၣ် ယဲသိးဖိသၣ်လီၤ. အတလီၤဂာ်ပှၤကညီလၢ Speaker of the House နီတစဲးဘၣ်. နဝၤ, ကၠီၤအဲၣ်နၤ, တဲနၤ, ဂုာ်ကျဲးစၢးမ့ၢ်ဆူၣ်, နတဲလၢနကမၤပျိ KTLA လၢ November အတီၢ်ပူၤမ့ၢ်ဧါ, ဝံၤန့ၣ်နတဲလၢ December နမၤအါထီၣ်ဒီးတလါဒီး, ဂုာ်ကျဲးစၢးမ့ၢ်ဆူၣ်ကၠီၤအဲၣ်နၤ, ယကတဲနၤကၠီၤအဲၣ်နၤ, ခဲကဲန့ၣ်နကလဲၤလီၤလၢဒဝဲၢ်ဧါ, ဟးမ့ၢ်မိၢ်နီၢ်နီၤ, ဟးကီလဲၣ်နပီလူၤကးမ့ၢ်အါတစဲးဖိ, နဝၤ, ကၠီၤအဲၣ်နၤ, တဲနၤ, ကဲသိးဒီးနငါလီၤနီၢ်ဖီလာ်တလါလွံၢ်မၢတလါယဲၢ်မၢလၢ dollar န့ၣ် တဲနၤ, ပှၤတလိၣ်ဟဲငါယၤနီတဂၤဘၣ်, နဝၤ, ကၠီၤအဲၣ်နၤ, ကတဲနၤ စကဲမူကတဲနၤ, ကနၣ်မ့ၢ်ထံနီၤ, အိၣ် အဝဲကလံၤဆူၣ်ဝဲသရၣ်မုၣ် နဘၣ်သံကွၢ် နဘၣ်မၤဖးဒိၣ်ညါမး, အဝဲ ကလံၤဆူၣ်ဧါ, ကလံၤဆူၣ်ဒီးတဘၣ်နီတမံၤဘၣ် သရၣ်မုၣ်ယၤ အဝဲ အကလုၢ်ဖးဒိၣ်လီၤအဃိန့ၣ် တဘၣ်နီတမံၤဘၣ်, ကလုၢ်ဝဲတလိၣ်မဲာ်ဘၣ်မး နၢ်ဟူဧါ. Okay, အဝဲအံၤန့ၣ်နီၤ စကဲမူဟဲရှင်းပြဝဲဒၣ် အိၣ်ခိးတတးဖိနီၤ, ယကရှင်းပြဆိတၢ်စဲးဖိ, အဝဲဒၣ်စကဲမူဟဲရှင်းပြဒၣ်နီၤ, ယကတဲကၠီၤအဲၣ်နၤခဲက တစဲးဖိဒီး ကၠီၤအဲၣ်နၤဝဲန့ၣ် ယတလိၣ်ဘၣ်ဘၣ်, ဝဲဟီဒ်န့ၣ် လဲၤထီၣ်ခးလီၤတဲတၢ်ချုးအဃိန့ၣ်နီၤ, ဝဲအံၤန့ၣ် ဘၣ်ဃးဒီးသရၣ်ဟဲခုၣ်အတၢ်သံ, မတၤတဂၤလၢမၤသံသရၣ်ဟဲခုၣ်န့ၣ် ပှၤကညီလၢသ့ၣ်ညါထွဲဝဲထံၣ်လၢ ထံၣ်ဝဲဒၣ်တဂၤန့ၣ် ကတဲပျးဝဲ လၢ live ခိၣ်နီၤ, အဃိန့ၣ် ခဲကဲန့ၣ် ယကသံကွၢ်အီၤဒီးသုဒိကနၣ်နီၤ, အဃိန့ၣ် Okay, okay, အဝဲဒၣ်ဒ့ဖိနမံၤဒ်လဲၣ်. မ့ၢ် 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 အဝဲနမံၤဒ်လဲၣ်. ဆါအဲၣ်စိ, OK, ဆၣ်အဲၣ်စိနီၤ, နန့ၣ်နကဲမတၤတဂၤအပုၢ်လဲၣ်ဒ့ဖိ. စီၤဆၣ်ဝါဒ့ဖိ, OK. လၢနသ့ၣ်ညါထွဲဘၣ်ဃးဒီးသရၣ်ဟဲခုၣ်, ပှၤမၤသံသရၣ်ဟဲခုၣ်န့ၣ် မတၤတဂၤတီခိၣ်ရိၣ်မဲလဲၣ်ဒ့ဖိ. ဘယ့ၣ်, OK. ပှၤမၤသံတၢ်န့ၣ်ပှဲၤဂၤလဲၣ်. သၢဂၤ, ပှၤမၤသံတၢ်န့ၣ်သၢဂၤ. အဝဲဒၣ်နထံၣ်လၢနမဲာ်မ့ၢ် နနၢ်ဟူလၢအဝဲသ့ၣ်တဲနၤလဲၣ်. နထံၣ်လၢနကစၢ်မဲာ်လီၤ. အဝဲသ့ၣ်မၤသံဝဲန့ၣ် ခးသံဝဲမ့ၢ် အဝဲသ့ၣ်တီၢ်သံဝဲမ့ၢ် ကိးဝဲအကိာ်လဲၣ်. ဆဲးဝဲလၢဒီ, ဆဲးဝဲဖဲလဲၣ်. အဆဲးဝဲလၢအကိာ်ဘိ, ဆဲးဝဲပှဲၤထံၣ်လဲၣ်. အဆဲးဝဲခံထံၣ်, ခံထံၣ်န့ၣ်အသံလၢ်. OK. အဝဲသ့ၣ်ဆဲးလၢနမဲာ်ညါတီတီလီၤနီၤ. OK. အဝဲဒၣ် ဝံၤန့ၣ် တချုးလၢအဝဲသ့ၣ်မၤသံဒံးဝဲဒၣ်န့ၣ် အဝဲသ့ၣ်သမံသမိးဝဲက့ၤ အဝဲသ့ၣ်မၤဝဲဒ်လဲၣ်. သံကွၢ်ဝဲမး, သံကွၢ်ဝဲနၤန့ၣ်ကဲ ပလီၢ်ပှၢ်တၢ်မဲာ်ချံဧါ, သရၣ်န့ၣ်တဲဝဲတမံၤမး, တၢ်က့ၤလၢတၢ်မၤအိၣ်, တၢ်ကွၢ်တၢ်အိၣ်ဖှိၣ်လၢ ကမီၤဟီန့ၣ် တၢ်က့ၤထီၣ်, တၢ်က့ၤလၢတၢ်မၤအိၣ် ယွဲဒၣ်တၢ်မၤအိၣ်ဖိဆံး, အတၢ်အိၣ်ဖှိၣ်ဟံးထဲလီၤဆံးဒံး တၢ်မၤဘူၣ်ဒံး. OK. ဘီဒုန့ၣ် က့တၢ်မၤဘူၣ်တဒူၣ်န့ၣ် အဝဲသ့ၣ်မၤဝဲဒ်လဲၣ်. ဒီးမၤန့ၢ်ဝဲသ့ၣ်လီၤ. အဝဲသ့ၣ်ခွဲးလိာ်သးသၢဂၤန့ၣ်လၢ်. ခွဲးသးသုဒ်န့ၣ်ကီၢ်န့ၣ်ကိးဂၤဒဲးလီၤ. OK, က့တဒူၣ်န့ၣ် ခွဲးလိာ်သးလၢသုဒ့ကိးဂၤဒဲး ပၣ်ဃုာ်လၢနၤက့ၤဧါ. ဘၣ်ယဲန့ၣ် ယတန့ၢ်အတၢ်ဘၣ်, ယန့ၢ်, ယဲန့ၣ် ယတန့ၢ်ဘၣ်. အီ နၤအီနတဟံးဘၣ်. မ့ၢ်န့ၣ်မ့မ့ၢ်လၢအမိၢ်ပှၢ်န့ၣ် အလဲၤအိၣ်ဖဲလဲၣ်. အဝဲဒၣ် သရၣ်ဟဲခုၣ်အဘီအမိၢ်ပှၢ်န့ၣ်မး အဝဲအကစၢ်န့ၣ် ပှၤလဲၤခူၣ်လီၤ ပှၤလဲၤတုၤလီၤလၢထံကျိပူၤ ပှၤမၤဒ်လဲၣ်. ဘၣ်လၢတၢ်ကၠိခါထံဒိၣ်ခါဂီၤမုၢ်မး. အဝဲသ့ၣ်လဲၤတုၤလီၤလၢထံကျါဘၣ်လၢထံဒိၣ်အဆၢကတီၢ်န့ၣ်နီၤ. OK. အဝဲဒၣ်ပှၤမၤသံတၢ်သၢဂၤန့ၣ် အမံၤဒ်လဲၣ်. ယကိးပျဲနၤတဂၤအံၤမး. မ့ၢ်သုးခိၣ်ဘယ့ၣ် မ့ၢ်ဝံၤလီၤမး. တၢ်ဂဲၤဆၣ်ဝါ. စီၤဆၣ်ဝါ, မ့ၢ်. မ့ၢ်တၢ်ဂဲၤ. တၢ်ဂဲၤ. ပှၤကိးလၢအမံၤလၢ ဒိပလ့ၣ်, ဒိပလ့ၣ်. ဒိပလ့ၣ်, OK, ဒိပလ့ၣ်, စီၤဆၣ်ဝါဖိ, စီၤဆၣ်ဝါနီၤ, စီၤဆၣ်ဝါဖိန့ၣ်လီၤမ့ၢ်ယါ, ဘျီန့ၣ် သုးခိၣ်ဘယ့ၣ်. မ့ၢ်, မ့ၢ်, မ့ၢ်. OK, နထံၣ်လၢနမဲာ်တီတီလီၤနီၤ. မ့ၢ်, မ့ၢ်, မ့ၢ်. OK, အဝဲနၤန့ၣ် နကဲစီၤဆၣ်ဝါဖိအပုၢ်ဧါ. မ့ၢ်, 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 မ့ၢ်. စီၤဆၣ်ဝါဖိန့ၣ် အသုးခိၣ်လၢမတဂၤလဲၣ်, လၢသုးရ့ၣ်သုးဒ့သုးက့ အဝဲဒၣ်အခိၣ်မတဂၤလဲၣ်. ကၠီပှၤ, ကၠီပှၤ. သုးခိၣ်ကၠီပှၤ. OK, ဂ့ၤလံ. တၢ်ဂ့ၢ်တခါအံၤန့ၣ် သုးက့သ့ၣ်ညါ, သုးက့ခိၣ်သ့ၣ်ညါ, ပဒိၣ်အဲၣ်နၤသ့ၣ်ညါ. ဒီးကသ့ၣ်ညါဘၣ်လံသရၣ်မုၣ်, ပဟဲပိာ်လၢပှၤဖးလၢ်ဒီး ပသီၣ်တဘူၣ်ဘၣ်ဒီး အိၣ်ဒီးပထံၣ်ဒီးပတဲပျးနၤကဲလဲၣ်န့ၣ်. OK, OK. အဝံၤန့ၣ်နီၤ, ကမျၢၢ်ဖိသ့ၣ် သုဘၣ်သးသံကွၢ်တၢ်ပှဲၤမံၤလဲၣ် comment လီၤဖဲအံၤ ယကသံကွၢ်န့ၢ်သုတဘျီဃီနီၤ, အ line န့ၣ် တဂ့ၤဒိၣ်ဒိၣ်ဘၣ်အဃိန့ၣ်နီၤ. အဝဲဒၣ်မ့ၢ်ကဲန့ၣ်န့ၣ် န့ၣ်သုနၢ်ဟူခဲလၢာ်နီၤ, ပှၤကညီလၢဟဲထီၣ် interview သးလၢယၤတဂၤဝဲအံၤန့ၣ် ကဲဒၣ်စီၤဆၣ်ဝါဖိအဒ့ဖိ, ပှၤမၤသံသရၣ်ဟဲခုၣ်အဆၢကတီၢ်န့ၣ် အဝဲအိၣ်ဖဲန့ၣ်လီၤ. Yes, he is safe. He is already in the, yeah, he is. အဃိသတးန့ၣ် အဝဲဒၣ် အဝဲန့ၣ် သုးခိၣ်န့ၣ်ဘၣ်သးတဲအါထီၣ်တၢ်တစဲးဒံးဧါ, အဝဲ အီၤဒ်သံကွၢ်, ယဆိကမိၣ်ယသံကွၢ်အီၤပှဲၤပှဲၤန့ၣ်လီၤမ့ၢ်နီၤ. မ့မ့ၢ်သရၣ်မုၣ်, သရၣ်မုၣ် ခဲကဲလၢလၢယဂဲၤ နမ့ၢ်တကိးဖျါဝဲဒၣ်မံၤသ့ဒံးမ့ၢ်သရၣ်မုၣ်. မ့ၢ်မ့ၢ်. အဝဲန့ၣ်ကိးဖျါတဘၣ်ဝဲန့ၣ် အဝဲဒၣ်တမံၤလၢ အဝဲန့ၣ် အဝဲဒၣ်တၢ်လ့တၢ်က့အိၣ်ကဲမ့ၢ်. အတဘၣ်နီတမံၤဘၣ်, အဝဲကိးထီၣ်ဝဲဒၣ်ဖဲမုၢ်ကၢန့ၣ် ယထီၣ်လၢ line ခိၣ်ဝံၤလံအဃိန့ၣ် ဘၣ်သ့ၣ်ပှၤကနၢ်ဟူအီၤလီၤနီၤ. တၢ်မ့ၢ်သးအိၣ်လၢအဂ့ၤကတၢၢ်, ဘၣ်ဆၣ်သနာ်က့ဒီး တၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီလီၤ, ပမၤတဘၣ်ဘၣ်နီၤ. သရၣ်ဒီတဂၤန့ၣ် အဝဲသ့ၣ်မၤဒ်န့ၣ်တသ့ဘၣ်. အဝဲအကၠီနီၢ်ကစၢ်မး ဆူၣ်တံၢ်ဒီးကျိခံပာ်ဒံးမး တဲဝဲသရၣ်မုၣ်မး. အကၠီဆၣ်ဝါဖိန့ၣ် မၤဒၢအီၤလၢကျိခံပာ်ဒံး. Okay. မ့ၢ် တၢ်ဘျုးနီၤ သုးခိၣ်နီၤ, အဝဲယကစဲးသွဲးက့ၤသုလၢခံ ယမ့ၢ်လိၣ်အါထီၣ်တၢ်ဂ့ၢ်တၢ်ကျိၤ, ဒီးပၢၤကီၢ်မ့ၢ်လိၣ်ဘၣ်တၢ်ဂ့ၢ်တၢ်ကျိၤတမံၤဂ့ၤတမံၤဂ့ၤ လၢဘၣ်ဃးဒီးတၢ်ဂ့ၢ်တခါအံၤအဖီခိၣ်န့ၣ် ယကစဲးကျိးလၢသုနီၤ. Okay, okay, တၢ်ဘျုး ယွၤဆိၣ်ဂ့ၤသုကိးဂၤဒဲး. မ့ၢ် တၢ်ဘျုး. တဟါညါယ live ဆိတစဲး ခီဖျိလၢယတၢ်ဂ့ၢ်အရ့ဒိၣ်အဃိန့ၣ်မး, ဖဲလဲၣ်, သုတဲလၢကီၤလၤဖိတမျၢ်မၤသံသရၣ်ဟဲခုၣ်, ဟါ, ယကတဲသု, နသုဆိကမိၣ်လၢ စကဲမူကအိၣ်ဃဲး, ကမံခ့လၢတၢ်ဂ့ၢ်တခါအံၤအဖီခိၣ်န့ၣ်, ခီဖျိလၢတၢ်ဂ့ၢ်တခါအံၤယအိးထီၣ်အဃိန့ၣ် ယကမၤပ့ၤ, နဟါ, ယကတဲနၤ နဟါ, ကၠီၤဆၣ်ဝါဖိန့ၣ် အကျိၣ်တအိၣ်စ့တအိၣ်နီတဘျီဘျီဘၣ်. တုၤလၢသရၣ်ဟဲခုၣ်လီၤမၢ်တနံၤန့ၣ်, ဆၣ်ဝါဖိတဂၤန့ၣ် ဆၢန့ၢ်အမါစ့န့ၣ် သုက့ၤဆိကမိၣ်ဖဲန့ၣ်, ဘၣ်ဆၣ်သနာ်က့လီၤလီၤဆဲးဖဲန့ၣ် ခီဖျိလၢသဲးသ့ၣ်တအိၣ်ဘၣ်အဃိန့ၣ်, သဲးသ့ၣ်တအိၣ်ဘၣ်အဃိန့ၣ်, စကဲမူဆဲးလီၤမၢ်သးတတးဖိ, ဆဲးလီၤမၢ်သးတတးဖိနာ်က့ သုဆိကမိၣ်စကဲမူကသးပ့ၤနီၣ်, ဟါ, သးပ့ၤနီၣ်ဘၣ်. အဃိန့ၣ် ယကတဲသု, ဂုာ်ကျဲးစၢးမ့ၢ်အါ သုးရ့ၣ် 10 နီၤ, ဂုာ်ကျဲးစၢးမ့ၢ်အါ, နဟါ, မတၤတဂၤမၤသံသရၣ်ဟဲခုၣ်လဲၣ်ခဲ သုသ့ၣ်ညါလံမ့ၢ်ဧါ, သုးရ့ၣ် 10, ကၠီပှၤပှၤ, ကၠီၤဆၣ်ဝါဖိ, သုးခိၣ်ဘယ့ၣ်, ပှၤတီခိၣ်ရိၣ်မဲဘယ့ၣ် ဆဲးဝဲဒၣ်အကိာ်ဘိခံထံၣ်, တုၤလီၤဝဲဒၣ်လၢထံကျိပူၤ, ခီဖျိလၢထံဒိၣ်အဃိန့ၣ်, သုနီၤဘၣ်ဒံးဧါ, ပဒိၣ်အဲၣ်နၤတသ့ၣ်ညါတၢ်ဂ့ၢ်တၢ်ကျိၤဘၣ်တသ့ဘၣ်, ပဒိၣ်အဲၣ်နၤထိးဒိၣ်ထီၣ်ဝဲဒၣ် တၢ်ဆၢကတီၢ် KIC တၢ်ကစီၣ်အိၣ်တခါန့ၣ်ဧါ, ပှၤသံတဂၤ အိၣ်လၢထံကျိကပၤ ကမျၢၢ်ဖိထံၣ်ဝဲဒၣ်, ဘၣ်ဆၣ်သနာ်က့ ပှၤတလဲၤကွၢ်ဘိးနီတဂၤဘၣ်, သုနီၤဘၣ်ဒံးအတၢ်ဂ့ၢ်တခါန့ၣ်, ယတဲသု, သုက့ၤကနၣ်ကဒါ အဝဲဒၣ်နပဒိၣ်ကၠီၤပျုၢ်ကၠီၤပှၢ် အဝဲဒၣ်အတၢ်ကတိၤတခါန့ၣ်, ကၠီၤပျုၢ်ကၠီၤပှၢ်အတၢ်ကတိၤဒူန့ၣ်, က့ၤတဲစဲးလီၤသးလီၤ, နထံၣ်ဧါ, တဲသု, ခဲခဲအံၤန့ၣ် ပသ့ၣ်ညါဘၣ်တၢ်မ့ၢ်တၢ်တီလံ, အိၣ်တ့ၢ်က့ၤလၢ တၢ်ဘူၣ်တၢ်ဘါ သုးက့တဟံးမူဒါဘၣ်ပသ့ၣ်ညါလံ, သုးက့တက့ဝဲန့ၣ်မး တၢ်ယိးတၢ်နါတရဲတခါ လူၤတဲာ်တမါ, သုးက့ ကရၢလၢ သုးက့လၢဘၣ်တၢ်ပာ်အီၤလၢကရၢလၢအဝဲဒၣ်ဟုလီၤပှီၢ်လၢအထီၣ်ဆှံတကးဘၣ်န့ၣ် ဒ့လီၤမၢ်ဖီလီၤမၢ်လၢာ်လံ, နဟါ, မၤသံသရၣ်, က့န့ၣ် နီၤလီၤသး နီၤလီၤသးကိးဂၤဒဲး, ဘၣ်ဆၣ်သနာ်က့ ယကတဲသု ယတဲသုဝံၤလံမ့ၢ်ဧါ, သဲးသ့ၣ်အိၣ်, ပှၤတဟံးမူဒါဘၣ်န့ၣ် ဘၣ်ပာ်ဖျါထီၣ်လီၤ. အဃိန့ၣ် ခဲခဲအံၤန့ၣ် အိၣ်တ့ၢ်က့ၤလၢအဖိအမါ အပုၢ်အဝဲၢ်စုပူၤ, ဒီး သရူးသရၣ်လၢအဒိၣ်သ့ၣ်တဖၣ်န့ၣ် အစုပူၤလီၤ. ယကတဲသု သရၣ်ဟဲခုၣ်တၢ်ဂ့ၢ်န့ၣ် ယတမၤလီၤမၢ်ဘၣ်. သ့ၣ်စးဖီကဘၣ်အိၣ် ယတဲသု, ပှၤကညီလၢအဲၣ်တၢ်မ့ၢ်တၢ်တီန့ၣ် ကဘၣ်ဖျါထီၣ် ယတဲသု, ယတဲသုန့ၣ်တမ့ၢ်ယၤန့ၣ်, ဟါ, အဃိန့ၣ် နီၢ်ဆဲးတိၢ် ယကတဲနၤ, တၢ်ဖံးတၢ်မၤလၢမုၢ်မဆါတနံၤညါ နကယီၢ်ထီၣ်ယခီၣ်န့ၣ်, ဂုာ်ကျဲးစၢးမ့ၢ်အါ, ဝံၤန့ၣ်မး လဲၤပှ့ၤန့ၢ် exercise လၢကမၤထီထီၣ်နၤတက့ၢ်. Exercise အိၣ်လၢကီၢ်အမဲရကၤကီၢ်အံၤ, နထုးတပှၢ်နထီထီၣ်တက့ၢ်တက့ၢ်မး, နဂုာ်ဃံနာ်က့အဆၢထီၣ်တက့ၢ်တက့ၢ်. အဃိန့ၣ် နီၢ်ဆဲးတိၢ်, တၢ်မၤလၢနမၤလၢယမၤအံၤန့ၣ်မး တတုၤသိးဘၣ်. နဝါ, ကဲသိးနတဲန့ၣ်, ကဲသိးသုးခိၣ်အဲၣ်စ့ဝါပတီၢ်န့ၣ် နတတဲဒၣ်ဘၣ်မ့ၢ်ဧါ. နၤမးနဟဲတဲလၢယၤမးတသ့, နကလဲၤတဲလၢသုးခိၣ်အဲၣ်စ့ဝါကဲလဲၣ်. ဆၢတိၢ်, ဖဲလဲၣ်, တိၢ်တဲာ်, သု video file တဒူၣ်န့ၣ်ဟါ, သု video file တဒူၣ်န့ၣ် I know, brother. This is the, he was there with them. Before I talked to him, I interviewed him too, to make sure. But he already safe. He already with the KTLA now because he need to flee. အဝဲဒၣ် ဘၣ်မနုၤအဃိသးလၢပှၤသုးဖိသ့ၣ်တဖၣ်အံၤလၢအတဲလၢယၤခဲခဲအံၤန့ၣ် အိၣ်လၢကၠီပှၢ်တၢ်တီခိၣ်ရိၣ်မဲအဖီလာ်, ဘၣ်ဆၣ်သနာ်က့န့ၣ် ခဲခဲတအိၣ်လၢၤဘၣ်. အဝဲသ့ၣ်စံၣ်ဖျိးလံ, စံၣ်ဖျိးန့ၣ် ပှၤလူၤခးပၠးအဝဲသ့ၣ်ဒံး. ဘၣ်မနုၤလၢအဝဲသ့ၣ်စံၣ်ဖျိးလဲၣ်, ခီဖျိလၢပှၤမၢလီၤအဝဲသ့ၣ်လၢဘၣ်လဲၤခးကဒါ KTLA အဃိန့ၣ်, ပှၤကညီကဒဲကဒဲသ့ၣ်ညါလိာ်သး တခး KTLA ဘၣ်အဃိသတးန့ၣ် တခး KTLA ဘၣ်အဃိသတးန့ၣ် ကစၢ်စံၣ်ဖျိး, စံၣ်ဖျိးတဂၤတကးဘၣ်, သၢဂၤလွံၢ်ဂၤညါ, အဃိသတးန့ၣ် ကစတဲဘၣ်သု, တၢ်လၢ ဘျံးတဝဲၢ်ပူၤ သုမ့ၢ်ဘၣ်သးသ့ၣ်ညါတၢ်မ့ၢ်တၢ်တီ, မ့ၢ်ကရၢထီၣ်ဆှံလၢ KTLA ဧါ, ဒီးကရၢလီၤပှီၢ်တဖုန့ၣ် အတၢ်ကမၣ်န့ၣ် ဖျါပျီပျီဆဲးဆဲးလီၤ ယတဲသုနီၤ. အဃိသတးန့ၣ် သရၣ်ဟဲခုၣ်န့ၣ်တဲအဝဲသ့ၣ်စ့ၢ်ကီးလီၤ. ယဟးက့ၤ ယလဲၤတၢ်အိၣ်ဖှိၣ် ယဟးက့ၤထီၣ် ယကက့ၤလၢယမါအိၣ် ပှၤတဲတီတီလီၤ. ဆဲးဝဲအကိာ်ဘိခံထံၣ်, လဲၤကွံာ်လီၤလၢထံကျါ, လီၤသးဘၣ်ဒိထဲလဲၣ်န့ၣ် မတၤတဂၤတၢ်မၤလဲၣ် KNU, KNU အဃိန့ၣ် တဲသုနီၤ, စကဲမူတၢ်မၤဝံၤလံမ့ၢ်ယၤန့ၣ်, ယစးထီၣ်န့ၣ် ယကမၤဃု ယတဲနၤ, ယစးထီၣ်လၢယကဃုနၤဝါ. အဃိန့ၣ် ဒီပုၢ်ဝဲၢ်သ့ၣ်, ပသ့ၣ်ညါဘၣ်တၢ်မ့ၢ်တၢ်တီအဃိန့ၣ်, ယသးတမုာ်ဘၣ်, တဲဒၣ်ယဲနာ်က့ သုဆိကမိၣ်ယသးမုာ် ယသးတမုာ်ဘၣ်, ယသးတမုာ်နီတစဲးဘၣ်, ယသးတမုာ်ဘၣ်. ပှၤဖိပှၤဝၤဒီတဂၤ, ပှၤဖိဒီတဂၤန့ၣ် တပာ်လုၢ်ပာ်ပှ့ၤဘၣ်န့ၣ်, ဝံၤန့ၣ် သရၣ်တဂၤအတၢ်ကမၣ်အိၣ်မတၤဒ်လဲၣ်. တမ့ၢ်လၢယတဲ ယတဲအ့န့ယဲန့ၣ် ယသးဖှံတမ့ၢ်ဘၣ်, သးတဖှံဘၣ်. အဃိန့ၣ် ပကအိၣ်ခိးကွၢ်က့ၤလၢ ခိၣ်နၢ်လၢတၢ်ဖီခိၣ်, ဒီးတၢ်အိၣ်ဖှိၣ်သရၣ်လၢတၢ်ဖီခိၣ်သ့ၣ်တဖၣ်န့ၣ် ကဂဲၤကကျဲၤက့ၤဝဲဒ်လဲၣ်. ကမၤလီၤမၢ်ဝဲဧါ, ကမၤဝဲ ကမၤက့ၤဒၣ်လၢ အဖိအမါတၢ်ဘၣ်သးအဖီခိၣ်ဧါ. လၢယစံးကတိၤဘၣ်တၢ်လၢအဖိအမါလၢညါခါန့ၣ် အဝဲတဲလၢ စ့လၢဟံးဝဲသ့ၣ်တဖၣ်န့ၣ် အဝဲသ့ၣ်လိၣ်ဘၣ်က့ၤဝဲဒၣ်မး. နသုထံၣ်လံဧါ ယတဲသု, သုထံၣ်လံဧါ. ယတဲနၤ သုးက့လွံၢ်ပူၤန့ၣ် ကဲထီၣ်တမျၢ်, ကီၢ်သူးခိၣ်အဲၣ်ခွံလၢတမျၢ်, အဃိန့ၣ် ခဲခဲအံၤန့ၣ် စကဲမူန့ၣ် proof လံ, စကဲမူ proof လံ, လၢသုးရ့ၣ် 10 န့ၣ် ကဲထီၣ်က့ၤတမျၢ်န့ၣ် ယ proof လံနီၤန့ၣ်, သုးခိၣ်အဲၣ်ခွံကဲတမျၢ်, ပှၤသုးရ့ၣ် 10 KNU တကပၤန့ၣ် ကဲတမျၢ်န့ၣ်, ရှင်းရှင်းလီၤ, ရှင်းရှင်းလီၤ. ကၠီအဲၣ်နၤ, လဲၤဃုန့ၣ်ဒီးန KIC ဒံး, ဟဲက့ၤပာ်လီၤဖဲဖဲအံၤ, interview လီၤဒံး, အဃိန့ၣ် ကၠီအဲၣ်နၤ နကတဲက့ၤဒ်လဲၣ်, နကဲပဒိၣ်နီၤ, တၢ်လၢနကဘၣ်မၤန့ၣ် မၤပှဲၤနမူဒါန့ၣ်ဝံၤလီၤ. ခဲခဲအံၤန့ၣ် ပသ့ၣ်ညါဘၣ်ရှဲရှဲပပျီလံ, လၢ KTLA တမ့ၢ်ဘၣ်, မ့ၢ်ဝဲဒၣ်သုးရ့ၣ် 10, ခိၣ်နၢ်သ့ၣ်ညါနၤ ခိၣ်နၢ်မၤဘံၣ်မၤဘၢ, လၢညါခါန့ၣ် ကၠီၤဆၣ်ဝါဖိန့ၣ် ယကိးထီၣ်ဘၣ်အမံၤ, ဘယံၤနာ်က့ ယကိးထီၣ်ဘၣ်အမံၤ, ဒူပလ့ၤနာ်က့ တၢ်တဘျီန့ၣ် ယတကိးထီၣ်ဘၣ်အမံၤဘၣ် ယတသ့ၣ်ညါဘၣ်. ပှၤမၤသံတၢ်န့ၣ်သၢဂၤန့ၣ် ပှၤတဲဝဲ, ဘၣ်မနုၤအဃိသတးလဲၣ် ပှၤနၢ်ဟူလၢပှၤတဲလၢန့ၣ် ကၠိကၠိကဲးကဲး ဘၣ်ဆၣ်သနာ်က့ မတၤတဂၤလီၤတံၢ်လီၤဆဲးအီၤဒ်န့ၣ် ပှၤတသ့ၣ်ညါဘၣ်အဃိန့ၣ်, ခဲခဲအံၤန့ၣ် လီၤတံၢ်လံမ့ၢ်ယၤ သုဆိကမိၣ်လၢတၢ်ကစီၣ်လၢယအိးထီၣ်, တၢ်ကစီၣ်လၢယမၤန့ၣ် ယကမၤလီၤမၢ်န့ၣ် နသုဆိကမိၣ်, လၢသုးခိၣ်တ့တ့န့ၣ်လံ, လၢသုးခိၣ်တ့တ့န့ၣ်လံနီၤ, ပှၤဖိပှၤမါသုတဝဲဒၣ်ဘၣ်နီၤ, တုၤလၢသုးခိၣ်တ့တ့သုဟဲထုးဖျါထီၣ်န့ၣ် န့ၣ်မးန့ၣ် စကဲမူတဲန့ၣ်မးတအါဘၣ်, စကဲမူတဲလၢသုမၤဒဲးမၤလီၤသုဝဲဒၣ်ဒ်လဲၣ်နီၤ မးသုဟဲထုးဖျါထီၣ်ပယၤဒံး, ခဲခဲန့ၣ် စံၣ်ပူၤပယၤဒံး, အဃိန့ၣ်မး, တဲသု, တၢ်ဂိၤလၢယမၤန့ၣ် အစ့မ့ၢ်ယၤ လၢဘၣ်ဃးဒီးသရၣ်ဟဲခုၣ်န့ၣ်, တူၢ်ဆါသးတပှၢ်, ပှၤကိးဖိလၢမုၢ်နၤခီဖီ, ပှၤကိးဖိလၢမုၢ်ဆါခီဖီ, မၤတၢ်မၤနာ်က့ဖီလီၤ. အဃိန့ၣ် နီၢ်ဆၢၣ်တိၢ် နကယီၢ်ထီၣ်ယခီၣ်လ့ၤဒူန့ၣ် နလိၣ်ဘၣ်ဒံးဝဲဒၣ် အဝဲဒၣ် ဒဲလ့ၤကါဒံး နလိၣ်ထီၣ်လၢဃီဘၣ်တဲနၤ, နကလိၣ်ဘၣ်လၢဒဲလ့ၤကါဒံး, အဃိဒီးဆၢၣ်တိၢ်ဧၢ, မၤမ့ၢ်ဂ့ၤကတၢၢ်နီၤ လၢနယၤနၤလၢနမူဂ့ၤအဂီၢ်န့ၣ် တတးဖိဒီးကကဲထီၣ်ဒီးနဝၤဖိသၣ်ဒီး အဃိန့ၣ်ဒီပုၢ်ဝဲၢ်သ့ၣ်ဧၢ, တဘၣ်သးအ့ၣ်န့ၢ်လၢပဒိၣ်အဲၣ်နၤလၢၤဘၣ်နီၤ, သူၣ်မုာ်သးမုာ်ဒိၣ်မး, အဃိန့ၣ် တၢ်ဂ့ၢ်တခါအံၤဟီဒုန့ၣ် ပကအိၣ်ခိးကွၢ်ကဒါက့ၤလၢအဝဲသ့ၣ်ခံန့ၢ်က့ၤဝဲမူဒါထဲလဲၣ်နီၤ. သရၣ်တဂၤတၢ်ကမၣ်တအိၣ်ဘၣ်, ခိၣ်နၢ်လၢဖီခိၣ်မ့ၢ်တဟံးန့ၢ်ဘၣ်, အတၢ်အိၣ်ဖှိၣ်နာ်က့မ့ၢ်တဟူးတဂဲၤထီၣ်ဘၣ်ခီဒုန့ၣ် ပကတဲလၢ အတၢ်အိၣ်ဖှိၣ်ဖိအီၤဒီး ကဲသိးဒီးပှၤသုးက့လွံၢ်ခိၣ်နၢ်ဒူၣ်န့ၣ်လီၤ. အဃိသတးန့ၣ် ပှၤတဲလၢစကဲမူစိၣ်စွဲတၢ်နီၤ စိၣ်စွဲဘၣ် အဃိန့ၣ် ပကစဲးအ့န့ၢ်ကဒါ KNU ခိၣ်နၢ်လၢခံတဘျီဒီး ဘၣ်သ့ၣ်ခဲမုၢ်ဆ့ၣ်နီၤ တဘျီညါယဲနီၢ်ဆၢၣ်တိၢ်တဲလၢပတုာ်နတၢ်ကစီၣ်န့ၣ် စကဲမူကဟဲတဲကိးဟါဒဲးဒ် အဃိန့ၣ် စကဲမူကတဲသု စကဲမူကတဲသု sorry, ဆဲးတိၢ် sorry လီၤ. မၤဂ့ၤထီၣ်လၢနသးန့ၣ် လၢလီၢ်ခံကတၢၢ်န့ၣ်နီၤ စကဲမူအဲၣ်ဒိးစံးဘျုးစံးဖှိၣ်ဘၣ်ဝဲဒၣ် ပှၤကညီကိးဂၤဒဲးလၢ support ဝဲဒၣ်သုးခိၣ်အဲၣ်စ့ဝါမ့ၢ်ဂ့ၤ သုးခိၣ်အဲၣ်ခွံမ့ၢ်ဂ့ၤ သုးခိၣ်ထးဆဲးမ့ၢ်ဂ့ၤ သုးခိၣ်ဒးဘီမ့ၢ်ဂ့ၤနီၤ Right. အဃိသတးန့ၣ် စံးဘျုးဘၣ်သုဒိၣ်မး ဘၣ်ဆၣ်သနာ်က့ဒီး ပတၢ်ဖံးတၢ်မၤအံၤတဝံၤဒံးဘၣ်, လၢဘၣ်ဃးဒီးဒၣ်လၢယတဲလၢသုးခိၣ်ဆၣ်က့ၤ အဝဲအတၢ် ဖဲလဲၣ်အ uniform လၢအဝဲဒၣ်လဲၣ် အဝဲဒၣ် uniform တကယၤတခါန့ၣ်မ့ၢ်နီၤ တၢ်တခါန့ၣ်ဟီဒုန့ၣ် မုၢ်ဂၤလၢ California တဂၤ မၤပှဲၤဝဲဒၣ်ဝံၤလံနီၤ အဃိန့ၣ် ခဲခဲန့ၣ် ယလိၣ်ဘၣ်က့ၤဒၣ်လၢသုးခိၣ်အဲၣ်စ့ဝါ အဝဲ uniform လိၣ်ဒံး အဝဲခံကယၤန့ၣ် အတၢ်န့ၣ်လိၣ်ဒံးလၢတကယၤဘျဲၣ်ဒံး အသ့ၣ်ညါဘၣ် အဝဲဒၣ်တဲယၤလၢတပှဲၤဒံးဘၣ်လီၤမ့ၢ်နီၤ တဲလၢန့ၢ်ဝဲဒၣ်ဟုဖဲ ကလဲၣ် အဘ့ၣ် 30 အစိၣ် 30 ဂီၢ်ဒံးလီၤ အဃိန့ၣ် အဝဲဒၣ်ပှၤပုၢ်ဝဲၢ်လၢဒိကနၣ်တၢ်ဒီး သူၣ်အိၣ်သးအိၣ်ဆီၣ်ထွဲဒၣ်သုးခိၣ်အဲၣ်စ့ဝါ ဒီးသူၣ်အိၣ်သးအိၣ်ဒၣ်သုးခိၣ်ဒးဘီမ့ၢ်ဂ့ၤနီၤ သုဆဲးကျိးယၤန့ၣ်လီၤနီၤ သုးခိၣ်ဒးဘီ သုးခိၣ်အဲၣ်စ့ဝါနီၤ သုးခိၣ်အဝဲဒၣ်ဖုချၢၣ်နီၤ ဖုချၢၣ်နာ်က့ ခဲခဲအံၤန့ၣ် အဝဲသ့ၣ်အိၣ်မၤလၢကနဲလ့တကပၤ ကနဲလ့တကပၤအဃိန့ၣ် ခဲခဲအံၤန့ၣ် အဝဲသ့ၣ်န့ၣ် တစိာ်ခံဘၣ်နီၤ တစိာ်ခံဒံးဘၣ်အဃိန့ၣ် ဘၣ်ဆၣ်သနာ်က့ အဝဲသ့ၣ်လိၣ်ဘၣ်ဒံးတၢ်ဆီၣ်ထွဲမၤစၢၤအါထီၣ်ဒံးအဃိန့ၣ် ဒီပုၢ်ဝဲၢ်သ့ၣ်ဧၢ ပမ့ၢ်တမၤစၢၤပပှၤကလုာ်ဘၣ်န့ၣ်နီၤ တၢ်တဘျီညါန့ၣ် လီၢ်ခံကတၢၢ်လီၤနီၤ အဃိန့ၣ် ပတၢ်ဆီၣ်ထွဲမၤစၢၤမ့ၢ်တပၣ်လၢပှၤကျါဘၣ်ဒီး ခဲကဒီးပသးတမုာ်ဘၣ်ကအိၣ်နီၤ အဃိန့ၣ် ကဲသိးလၢပသးတၢ်သူၣ်တမုာ်သးတမုာ်လၢခံတဟဲထီၣ်ဘၣ်န့ၣ်နီၤ ဂုာ်ကျဲးစၢး အဝဲဒၣ်ဆီၣ်ထွဲမၤစၢၤနပှၤကလုာ်နီၤ တၢ်တဘျီညါအံၤန့ၣ် သုးခိၣ်အဲၣ်စ့ဝါကမၤလၢအပျၢ်လီၤ ဘၣ်မနုၤအဃိသတးလဲၣ် ခဲခဲန့ၣ် တမ့ၢ်ပဒုးတၢ်တဒူၣ်ဘၣ် ပဒုးတၢ်လၢကလုာ်ဒူၣ်ဃၣ်ဃၢၤ ကလုာ်ဒူၣ်ဃၣ်ဃၢၤဒုးစၢၤပှၤတကးဒံးဘၣ်န့ၣ် ပယီၤကဒဲကဒဲက့ၤဒုးလိာ်သးအဃိသတးန့ၣ် တၢ်တခါအံၤန့ၣ် ပကဘၣ်မၤလၢအဂ့ၤကတၢၢ်လီၤအဃိန့ၣ် ပကဘၣ်ဟ့ၣ်ဆီၣ်ထွဲမၤစၢၤမ့ၢ်နီၤ ပတလဲၤလၢ NUG ယၤမတၤဒုးတၢ်ဒူၣ်န့ၣ်ဘၣ် ပတလဲၤလၢပဒိၣ်တၢ်ဆီၣ်ထွဲမၤစၢၤထံကီၢ် ပမၤစၢၤလၢပကစၢ် ပကစၢ်ကီၢ်န့ၣ် ပကဘၣ်မၤစၢၤလၢပကစၢ်ဂံၢ်န့ၣ်မး အကဲထီၣ်အတၢ်ဂံၢ်တၢ်ဘါလၢသုးမုၢ်သံၣ်ဘိအဂီၢ် အကဲထီၣ်တၢ်ကျၢၤမုၢ်ထူတခါမ့ၢ်နီၤ ဒ်သိးဒီးလၢပတန့ၢ်ညီညီ ပတကဟ့ၣ်ညီညီတဂ့ၤန့ၣ် မၤလၢာ်ဂံၢ်လၢာ်ဘါအဃိန့ၣ် ဒ်သိးဒီးပပှၤလုၢ်ပှၤပှ့ၤအီၤကသ့န့ၣ် နီၤ ဒီပုၢ်ဝဲၢ်သ့ၣ်နီၤ အဝဲဒၣ် တနံၤညါအံၤ ယဒိးန့ၢ်ဘၣ်စ့ၢ်ကီးတၢ်ဘၣ်ဆီၣ်ထွဲမၤစၢၤတစဲးတမှဲၤဘၣ်လီၤနီၤ အဃိသတးန့ၣ် မုၢ်ဂၤတဂၤအိၣ်လၢအဝဲဆီၣ်ထွဲဝဲဒၣ် ဆ့ကၤဘ့ၣ်တကယၤလၢဘၣ်ဃးဒီး သရၣ်ဆၣ်ကဲၤတခါန့ၣ်မ့ၢ်နီၤ အဝဲဒၣ်မုၢ်ဂၤတဂၤန့ၣ်အိၣ်လၢ အဝဲဒၣ် California အဝဲတအဲၣ်ယကိးအမံၤဘၣ် ဘၣ်ဆၣ်သနာ်က့ အဝဲမၢယကိးလၢ မုၢ်ဂၤသုးက့လွံၢ်မ့ၢ်နီၤ မုၢ်ဂၤလၢ မုၢ်ဂၤသုးက့လွံၢ် အဝဲမၤစၢၤဝဲဒၣ်ဆ့ကၤတခါန့ၣ် ဒီးဘၣ်ဃးဒီးလၢကသံၣ် ဘၣ်ဃးဒီးလၢတၢ်ဒုးတဘျီညါနာ်က့ အဝဲဒၣ်ပကတဲလဲၣ် တၢ်ဘၣ်ဒိဘၣ်ထံးအိၣ်က့ၤ တစဲးတမှဲၤမ့ၢ်နီၤ အဃိန့ၣ် ပှၤကညီလၢအိၣ်လၢတၢ်ဆါဟံၣ်ပူၤသ့ၣ်တဖၣ်မ့ၢ်ဂ့ၤ ဝဲသ့ၣ်လိၣ်ဘၣ်ဒၣ် ကသံၣ်အတၢ်အီၣ်တၢ်အီကဲန့ၣ်သုအိၣ်က့ၤမ့ၢ်နီၤ အဃိန့ၣ် ဖဲတသ့ဖဲအသ့မ့ၢ်နီၤ ကသံၣ်ပှ့ၤမ့ၢ်ဂ့ၤ 10 20 တဘးသ့ၣ် အဝဲဒၣ်အဝဲမၤစၢၤထီၣ်တၢ်လီၤ တဂၤယဲၢ်ဘးမးန့ၣ် အဂၤ 10 ပှဲၤထီၣ် 50 အဃိသတးန့ၣ် ပမ့ၢ်ဃူမးပပိာ်နီၤ ပတခဲဘၣ် KNU ခိၣ်နၢ်ထုးထီၣ်လံာ်မတၤဒုးထုးထီၣ်လံာ် ပှၤဒုးသကိးတၢ် ပှၤဒုးသကိးတၢ်လီၤ အဃိသတးန့ၣ် ခီပညီန့ၣ်မ့ၢ် ကွဲၤထူဝ့န့ၣ်တပာ်လီၤလၢပှၤစရီပူၤဘၣ်နီၤ ဘိကၠီန့ၣ်တပာ်လီၤလၢပှၤစရီပူၤဘၣ် အိၣ်တ့ၢ်က့ၤလၢပမ့ၢ်ကဒုးဖျိးသုးမီၤစိရိၤဘူးထီၣ်န့ၣ်မ့ၢ် အိၣ်တ့ၢ်က့ၤကွဲၤထူဝ့လၢဘိကၠီန့ၣ် ကဘၣ်ဘိၣ်ထီၣ်အတၢ်ဘိၣ်ထီၣ်က့ၤလၢ အဝဲဒၣ် ဝ့ၢ်တကူၣ် ဝ့ၢ်တကူၣ်အမ့ၢ်လဲၤစၢၤလီၤဘိၣ်ထီၣ်လၢဘိကၠီန့ၣ်မ့ၢ် ဟးအိၣ်တဘၣ်လီၤ ဘၣ်အိၣ်က့ၤလၢ မူဖးဖီဘျီဒ်န့ၣ် နဘၣ်သ့ၣ်ညါလီၤနီၤ မူဖးဖီဒ်လွံၢ်ဖျၢၣ်တထးလီၤသ့နီၤ ဘၣ်မနုၤအဃိသတး ဘၣ်စၢၤလၢအဝဲမူခိၣ်ဘီမုၢ်တစဲးဖိ အဃိန့ၣ် ဒီပုၢ်ဝဲၢ်သ့ၣ်ဧၢ, ပမ့ၢ်တမၤစၢၤပပှၤကလုာ်ဘၣ်ဒုး ပှၤမၤစၢၤပတၢ်တအိၣ်ဘၣ်. အဃိန့ၣ် သ့ၣ်နီၣ်ဝဲသ့ၣ်လၢတၢ်ထုကဖၣ်က့ ခဲနာ်က့အိၣ်လၢတၢ်မဲာ်ညါလီၤနီၤ. အဝဲဒၣ် အဝဲသ့ၣ်နာ်က့အိၣ်လၢတၢ်မဲာ်ညါကိးဂၤဒဲးလီၤ. ခဲခဲအံၤန့ၣ် ကဘီယူၤဟဲတုၤလီၤတၢ်နာ်က့ တၢ်မဲာ်သးနီၤ လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ယအဲၣ်ဒိးဒုးသ့ၣ်ညါဘၣ်သးပှၤကညီကိးဂၤဒဲးလၢသုးက့လွံၢ် သုးက့ဃုတကပၤမ့ၢ်ဂ့ၤ ပမၤသကိးတၢ်လၢပှၤကညီန့ၣ်ဂ့ၤလီၤ, ပမၤသကိးတပူၤဃီန့ၣ်ဂ့ၤလီၤ. ဘၣ်ဆၣ်သနာ်က့န့ၣ် သုတဘၣ် သုထီဘိန့ၣ် သုကဘၣ်အိၣ်လၢတၢ်ပလီၢ်လီၤ. တၢ်နာ်အီၤန့ၢ်လိာ်သးန့ၣ် သုတဘၣ်လိၣ်ပျဲကလီကလီတဂ့ၤနီၤ. တၢ်တခါန့ၣ်ဟီဒ်န့ၣ် အဝဲဒၣ် ထီဘိန့ၣ်အိၣ်လၢပကျါလီၤအဃိန့ၣ် ပကဘၣ်ပာ်သူၣ်ပာ်သးတစဲးဖိ, ဒီးပထံၣ်ဘၣ်လံအဃိန့ၣ် ပတတဲခဲလၢာ်ဘၣ်နီၤ, ပတဲပလီၢ်န့ၢ်လိာ်သးကဲကဲန့ၣ်လီၤနီၤ. အဃိန့ၣ် လၢညါခါန့ၣ် အဝဲဒၣ် ခီဖျိလၢပှၤ ပကတဲလဲၣ် ခီဖျိလၢ ပှၤကညီလၢထံချၢကီၢ်ချၢတအိၣ်ဘၣ်ယၤနီၤ, ပှၤဆီၣ်ထွဲမၤစၢၤပပှၤကလုာ်သ့ၣ်ဂ့ၤ ပတဲဒိ ပှၤနကျိချံကအိၣ်အတိၢ် 10 နကလဲၤထီၣ် တုၤဝဲဖိခီၣ်ထံး နကျိချံမ့ၢ်လၢာ် နလဲၤထီၣ်တသ့လၢၤဘၣ် နဘၣ်က့ၤလီၤဒီး အဃိန့ၣ် ပတုၤလၢတၢ်မၤနၢၤတသ့ဘၣ်. ပတၢ်ဖိတၢ်လံၤပပီးလီလီမ့ၢ်အိၣ်မး ပမၤနၢၤတၢ်ကသ့, ပတၢ်ဆီၣ်ထွဲမၤစၢၤမ့ၢ်အါမး ပမၤနၢၤတၢ်ကသ့, ဒ်သိးဒီးသုးက့လွံၢ်တကပၤနာ်က့ ခဲခဲန့ၣ် သုးခိၣ်ထးဆဲးန့ၣ် အဝဲခးတၢ်ကိးနံၤဒဲးလီၤ, ကျိချံသ့ၣ်လီၤစှၤ မတၤဒုလီၤစှၤလၢာ်လံ, ကျိချံမ့ၢ်တအိၣ်ဘၣ်န့ၣ် နကလဲၤခးတၢ်ကလဲၣ်. ဘၣ်မနုၤအဃိသးလၢသုးက့လွံၢ်ဟီၣ်ကဝီၤတကပၤန့ၣ် တၢ်ဆီၣ်ထွဲမၤစၢၤနာ်က့ ဝဲလဲၤစးတစဲးဒီး ကျိချံကျိဝၢ်နာ်က့ ဝဲစးတစဲး, အဃိန့ၣ် ပှၤကိးဂၤန့ၣ် ဝဲစးထီၣ်သးလၢအခီၣ်ထံးလီၤ. KTLA လၢသုးက့လွံၢ်တကပၤန့ၣ် စးထီၣ်သးလၢလွံၢ်ဂၤယဲၢ်ဂၤဝံၤလီၤဒ်န့ၣ် ကျိန့ၣ် တမ့ၢ်လၢ အဝဲသ့ၣ် ပကတဲလဲၣ် န့ၢ်တၢ်မၤစၢၤလၢအံၤလၢန့ၣ်ဘၣ်အဃိန့ၣ် အဝဲ တၢ်ပကတဲလဲၣ်နီၤ တၢ်ဆီၣ်ထွဲမၤစၢၤလဲၤစးဘျီဒီးကျိသ့ၣ်စး ပှၤသုးဖိဒုးအိၣ်ဒီဒူၣ်လၢလၢကျိန့ၣ်စး တၢ်ဖိတၢ်လံၤစး, အဃိသတးန့ၣ် ပမ့ၢ်ဘၣ်တဲန့ၣ် အဝဲသ့ၣ်ဒုးလိၣ်ဘၣ်ဝဲဒၣ်သုတၢ်ဆီၣ်ထွဲမၤစၢၤ လၢ စ့ၢ်ကီးလီၤ လၢသုးက့လွံၢ်တကပၤ သုးက့ဃုတကပၤခဲလၢာ်လီၤမ့ၢ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ သုသးအိၣ်န့ၣ်နီၤ ဟဲစဲးသွဲးယၤန့ၣ် ပှၤကညီလၢအိၣ် Australia မ့ၢ်ဂ့ၤ သုစဲးသွဲးလၢကၠီခရဲစိန့ၣ် ဒီးပှၤကညီလၢအိၣ်လၢ state ခါဃၢၤနာ်က့ မ့ၢ်ဟဲဆၢလၢယအိၣ်မ့ၢ်တသ့ဘၣ် မတၤဒ်လဲၣ်နာ်က့နီၤ ယကတဲသုတမံၤ သုစဲးသွဲးလၢယၤ သုအိၣ် state ဖဲလဲၣ်ဖဲလဲၣ်န့ၣ် ယကစဲးသွဲးန့ၢ်သုလၢပှၤကညီတဂၤတဂၤဖဲန့ၣ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်ဧၢ စံးဘျုးဘၣ်သုဒိၣ်မးလီၤနီၤ. တနံၤညါနာ်က့န့ၣ် အဝဲ တၢ်ကစီၣ်ဒုးအမုာ်က့ၤ အသးအုး လီၤသးအုးက့ၤအဃိန့ၣ် အဝဲဒၣ် ပတဲ အမုာ်အိၣ်က့ၤ အတမုာ်ဘၣ်အိၣ်က့ၤအဃိန့ၣ် ယအဲၣ်ဒိးတဲသုတခါလၢ ပကဟံးန့ၢ်လၢအမုာ်တဒူၣ်န့ၣ်မ့ၢ်နီၤ. အဝဲတမုာ်ဘၣ်တဒူၣ်န့ၣ် လၢတၢ်သူၣ်အုးသးအုးတဒူၣ်န့ၣ် ပကပာ်တ့ၢ်ဆိတတးဖိ အဃိန့ၣ် ယစံးဘျုးဘၣ်နသုကိးဂၤဒဲးလၢသုတၢ်ဆီၣ်ထွဲမၤစၢၤလၢတဘျီညါအံၤနီၤ. ဒီးသုးခိၣ်အဲၣ်စ့ဝါလဲၤထီၣ်တၢ်တဘျီညါအံၤ ပမ့ၢ်ပာ်လၢသုဂံၢ်သုဘါတဂၤဘၣ်တဂၤန့ၣ် ယဆိကမိၣ်လၢ သုကတူၢ်ဘၣ်မုာ်မုာ်လီၤမ့ၢ်နီၤ. အဃိန့ၣ် တလဲၤလၢတၢ်ကလီကလီဘၣ်မ့ၢ်နီၤ, လဲၤလၢအဝဲဒၣ် အလဲၤလၢတၢ်လဲၤထီၣ်လဲၤထီလီၤအဃိန့ၣ် တၢ်တဘျီညါအံၤဒ်ပမ့ၢ်တမၤဘၣ်ဒုး လၢခံလၢလာ်ပတမၤဘၣ်လၢၤဘၣ်နီၤ ယတဲနၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ သးပ့ၤနီၣ်တဂ့ၤနီၤ, ဒီးသးပ့ၤနီၣ်စ့ၢ်ကီးတၢ်ထုကဖၣ်လၢအဝဲသ့ၣ်ဂီၢ်တဂ့ၤနီၤ. အဃိန့ၣ် တၢ်ဘျုးဖးဒိၣ်ယွၤဆိၣ်ဂ့ၤသုကိးဂၤဒဲးနီၤ.